ဂီၤလၢဂီၤန့ၣ်နီၤ, စံးဘျုးကစၢ်ယွၤလီၤ. ဆၢကတီၢ်န့ၣ်နီၤ, လၢန့ၢ်ဘၣ်တၢ်ခွဲးတၢ်ယာ် ဒ်သိးပှၤသရၣ်သမါ ဝဲကျိဖးန့ၣ်ဒီးတဲဝဲအသိးလီၤ. အဝဲမ့ၢ်ဝဲတၢ်အဆိကတၢၢ်တဘျီဘၣ်နီၤ, နာ်က့ဒီး ယကတဲဆၢမၤအဂုၤကတၢၢ်, အဃိသတးဒီး ပမုၢ်ကမၤလိအ servant leadership ခဲအံၤန့ၣ် တဝီညါအံၤန့ၣ်နီၤ တၢ်သိၣ်လိန့ၣ် ခီဖျိဒီး ပမ့ၢ်အိၣ်ဒီးသရၣ်သမါ ကရၢတၢ်မၤလိပှၤဃုထၢတၢ်သိၣ်လိခိၣ်တီ တဘျီညါအံၤန့ၣ် ပှၤတဃုထၢဘၣ်. အခီပညီန့ၣ် ပှၤဖဲယအဲၣ်ဒိးသိၣ်လိတခါန့ၣ်နီၤ, အဃိသတးဒ်လဲၣ်ဂ့ၤဒ်လဲၣ်ပပာ်ထီၣ် ကစၢ်ယွၤတၢ်ဘျုးဒိၣ်မးလၢတၢ်ခဲလၢာ်ကိးမုၢ်နံၤနီၤ, ဒီးပမ့ၢ်ခွဲးမ့ၢ်ယာ်လၢပ ဟဲထီၣ်မၤလိယွၤမုၢ်ထါ ဒီးပကဟဲထီၣ်အိၣ်ဖှိၣ် လၢပ KBC USA တၢ်သးခုကစီၣ် တၢ်သမါကရၢတၢ်ဖံးတၢ်မၤအဂီၢ် အိၣ်မၤစၢၤပှၤ စံးဘျုးယွၤ လၢနသုပှၤ လၢကစၢ်ယွၤလၢကီၢ်ဂီၤ လၢပှၤကလုာ်ဖိကနၣ်လၢပတၢ်ပာ်ယွၤဧၢ, အၤမ့ၣ်. တဂီၤညါအံၤ ခီဖျိလၢပ KBC USA တၢ်သမါဝဲၤကျိၤ တၢ်အိၣ်ဖှိၣ်န့ၣ် တဲဝဲဒ်လဲၣ်, ပကဖးသကိးတၢ်မ့ၢ်နီၤ. မ့မ့ၢ်လၢပကီၢ် KBC USA တက့ၢ်တၢ်အိၣ်ဖှိၣ်ပတၢ်အိၣ်ဖှိၣ်ဒ်လဲၣ်. ထံဂုၤကီၢ်ဂၤ လၢ ထံဂုၤကီၢ်ဂၤဆှၢပှၤ လၢပကမၤယွၤတၢ်မၤန့ၣ်လီၤ. အဃိသတးဒီး တဂီၤညါအံၤ တၢ်သမါကရၢတၢ်မၤလိန့ၣ် ပှၤတလးကဘၣ်သိၣ်လိစီၤစ့ဝါတခိၣ်တၢ်ခိၣ်တီအဃိသတးဒီး ယယၤတဂၤ ယနီၢ်ကစၢ်ယဘါထုကဖၣ် ဒီးယပလၢၢ်ဘၣ်လၢ တနံၤညါအံၤ ကစၢ်ယွၤကရၢဒီးပှၤ လီၤဆီဝဲ KBC USA တၢ်သမါပှၤမၤသကိးတဖၣ်လၢ ပကဘၣ်မၤယွၤတၢ်မၤလီၤ. ပကဘၣ်မၤတကး ပကဘၣ်မၤဆူၣ်ထီၣ် မၤဂ့ၤထီၣ်. အဃိသတးဒီး ပသရၣ်သမါကရၢတၢ်မၤလိလၢအါထီၣ်လၢယွၤအတၢ်မၤ သးခုမၤသကိးကိးဂၤ, ကဲပကဖးသကိးမီထိၣ် ပှၤဟ့ၣ်တၢ်ပှၤသၢဆၢမ့ၢ်ဧါ, တၢဆၢတဲဝဲဒ်လဲၣ်, အါတက့ၢ်ပဒိၣ်တဘၣ်မးနီၤ. တၢ်ခံဆၢလၢပဒိၣ်ရူၢ်ဘၣ်, မ့မ့ၢ်သၢဆၢတဆၢပဒိၣ်ရူၢ်ဘၣ်ယၤ, မၤသးက့ၤဒီး မ့ၢ်တၢ်ဘျုးဒိၣ်မးလီၤ. တၢ်ဝဲမ့ၢ်ဒၣ်ပမီထိၣ်, ဒီးပမ့ၢ်ကွၢ်လၢပမီထိၣ်တၢ်တိာ်ထူ အလီၢ်သၢဆၢအံၤန့ၣ် တၢ်ဂ့ၢ်မိၢ်ပှၢ်န့ၣ် မၤယွၤတၢ်မၤ, မၤယွၤတၢ်မၤ, အတ repeat ဝဲဒၣ် တဂီၤပူၤတဂီၤ တဂီၤတဂီၤ သၢခံသၢ သၢဆၢတလၢာ်န့ၣ် ပကဘၣ်မၤကစၢ်ယွၤတၢ်မၤလီၤ. မ့ၢ်ကွၢ်လၢတၢဆၢန့ၣ် မၤယွၤတၢ်မၤ, ခံဆၢန့ၣ် မၤယွၤတၢ်မၤလၢတၢ်သူၣ်ခုသးခုအပူၤ, သၢဆၢမၤအါအါဂီၢ်ဂီၢ်, ဝဲထီၣ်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 ဝဲတလီၢ်ဘၣ်နီၤ. အဃိသတးဒီး တၢ်ဘျုးန့ၣ် ပဘါယွၤဒီးအဝဲ ပကီၢ်ခိၣ်တဲဝဲဒၣ် ပဟဲတုၤလၢအမဲရကၤန့ၣ်နီၤ ပပာ်ဆူၣ်ဒံးဒိၣ်ဒိၣ်လီၤ. အဃိသတး ပဘၣ်မၤကစၢ်ယွၤတၢ်မၤဒိၣ်ဒိၣ်လီၤ. တၢ်ကတိၤဝဲန့ၣ်တသးပ့ၤနီၣ်ဘၣ်. အဃိသတးဒီးဖဲအဝဲ တုၤလၢပတဲလၢ ပကဘၣ်မၤကစၢ်ယွၤတၢ်မၤဒိၣ်ဒိၣ်မးနီၤ အဝဲ အခီပညီအဲၣ်ဒိးတဲဝဲန့ၣ် တမ့ၢ်လၢဒ်သိး ယကူသ့ၣ်ညါတနီၤ ဒီးယဆိကမိၣ်လၢ ကဘၣ်မ့ၢ်တၢ်သ့ၣ်တဖၣ်ပှၤတဲလၢ အါထီၣ်လၢယွၤအတၢ်မၤစံးတၢ်န့ၣ်မ့ၢ်တၢ်မနုၤလဲၣ်. ပ့းတရူးထံၣ်ဝဲလၢ အါထီၣ် ဒိၣ်ထီၣ်အါထီၣ်လၢ တၢ်လုၢ်ထီၣ်ပသး ခီပညီန့ၣ် တၢ်ပာ်စီဆှံသးဆူယွၤတၢ်မၤ ပဘၣ်မၤဂ့ၤထီၣ် ကပတဲဝဲဒၣ်လီၤ. ဒီးခံတခါန့ၣ် တဲဝဲလၢ ဒိၣ်ထီၣ်အါထီၣ်လၢတၢ်ဒိကနၣ်ကစၢ်ယွၤအကလုၢ် ခီပညီန့ၣ် ကစၢ်ယွၤတၢ်ကစၢ်တဲပှၤ ဒ်သိးမုၢ်ကပ doctor တဲပှၤအသိးလီၤ. ပကဘၣ်လဲၤက့ၤကစၢ်ယွၤတမ့ၢ်လၢပတၢ်နၢ်ပၢၢ်အသိးလီၤ. ပှၤလၢကစၢ်ယွၤတဲပှၤအသိး တၢ်တခါန့ၣ် ပဘၣ်ဒိၣ်ထီၣ်အါထီၣ်လၢ တၢ်ဟ့ၣ်လီၤအးလီၤသးဆူယွၤ commitment ဒီး တမံၤခါတခါန့ၣ် ဒိၣ်ထီၣ်အါထီၣ်လၢ တၢ်မၤတၢ်သးခုကစီၣ်အတၢ်မၤ ဒီးတၢ်သိၣ်လိသီလိယွၤကလုၢ်ကထါ ဒ်သိး ပကဒိၣ်ထီၣ် ပကလဲၤအါထီၣ်ဒိၣ်ထီၣ်ဘၣ်န့ၣ် ပဘၣ်သိၣ်ရၣ်ဆူၣ်ဆူၣ် ပကဘၣ်စံးထံရၣ်ဆူၣ်ဆူၣ် ပကဘၣ်တဲယွၤကလုၢ်ကထါအါ ဟ့ၣ်ခီယွၤကလုၢ်ကထါအါမးနီၤ. လၢခံတခါန့ၣ် ဒိၣ်ထီၣ်အါထီၣ် မၤသကိးယွၤတၢ်မၤခဲလၢာ် လၢယွၤလၤကပီၤအဂီၢ်န့ၣ် တၢ်ဒိၣ်ထီၣ်အါထီၣ်စံးတၢ်န့ၣ် မ့ၢ်တၢ်သ့ၣ်တဖၣ်န့ၣ် လၢယဃုသ့ၣ်ညါသလီၤမးနီၤ. အဃိသတးဒီး ပသ့ၣ်ညါလၢ တၢ်လၢတၢ်ဒိၣ်ထီၣ်အပနီၣ်တမ့ၢ်တၢ်ဆံးလီၤစှၤလီၤဘၣ်. ကဘၣ်အါထီၣ် ကဘၣ်ဆူၣ်ထီၣ် ကဘၣ်ဂ့ၤထီၣ် ဒီးပမၤတ့ၢ်လံ KBC USA မၤတ့ၢ်လံ အဃိသတးဒီး စံးဘျုးအဝဲသ့ၣ်ဒိၣ်မး ခီဒီးတၢ်အါထီၣ်တၢ်ပနီၣ်တၢ်လၢအဂ့ၤလီၤ. ဒီးတၢ်သံကွၢ်လၢခံတခါ ဒ်ပသံကွၢ် ပတသံကွၢ်ဘၣ်, ဘၣ်မနုၤအဃိ ပလိၣ်ဘၣ်တၢ်ဒိၣ်ထီၣ်အါထီၣ်လၢကစၢ်ယွၤတၢ်မၤလိာ်လဲၣ်. ဒ်ပသံကွၢ် ပကစံးစၢ်အါဂၤအါမံၤလီၤ. တၢ်အိၣ်ဖျဲၣ်ပှၤတနီၤတဲဝဲ ယမၤတ့ၢ်လံတၢ်ကစီၣ် အနံၣ် 30 လံ, အနံၣ် 20 လံ, အနံၣ် 10 လံ, တနီၤယမၤတစိၤသးလံ, လိၣ်တၢ်ဒိၣ်ထီၣ်ဒံးဧါ, အလိၣ်, ပမၤကစၢ်တၢ်မၤန့ၣ်လိၣ်လီၤ. အဃိသတးဖဲန့ၣ် ဘၣ်မနုၤအဃိလၢပလိၣ်ဘၣ်တၢ်ဒိၣ်ထီၣ်တၢ်မၤကစၢ်တၢ်မၤလိာ်လဲၣ်. တၢထံၣ်, တၢ်တထံၣ်န့ၣ် ဘၣ်သူၣ်ဘၣ်သးယွၤအကျိၤအကျဲ, ဘၣ်မနုၤအဃိလၢပလိၣ်ဘၣ်တၢ်ဒိၣ်ထီၣ်အါထီၣ်လၢယွၤအတၢ်မၤလိာ်လဲၣ်. ဒ်သိးပကပိာ်ခရံာ်အတၢ်ဟ့ၣ်လီၤသးအဒိအတဲာ် လၢအိၣ်ဒီးတၢ်ဟ့ၣ်လီၤသးလၢာ်လၢာ်ဆ့ဆ့, တၢ်တထံၣ်န့ၣ် အဝဲဘၣ်သူၣ်ဘၣ်သးစံးတၢ်န့ၣ်, ပကတဲအီၤပမၤလၢအနံၣ် 100 အနံၣ် for life, အနံၣ် 30 20 နာ်က့ဒီး ပဟ့ၣ်လီၤပသးထဲသိးကစၢ်ယ့ၣ်ၡူးခရံာ်ဟ့ၣ်လီၤသးတဂ့ၤ, selfless service, ဟ့ၣ်လီၤသးလၢာ်လၢာ်ဆ့ဆ့လီၤအဝဲန့ၣ်လီၤ. အဃိသတးဒီး ပကဘၣ်ဒိၣ်ထီၣ်လီၤ ပမၤယွၤတၢ်မၤ, ဒီးခံခါတခါန့ၣ် ဒ်သိးပကဒိၣ်ထီၣ်အါထီၣ်လၢတၢ်နာ်, ခီန့ၣ်တၢ်စူၢ်တၢ်နာ်, ဒီးနီၢ်သးတၢ်တူၢ်လိာ်ပှဲၤန့ၣ် ပလိၣ်ဘၣ်တၢ်ဒိၣ်ထီၣ်လီၤ. ဒီးသၢခါတခါန့ၣ် ဒ်သိးပှၤကပလၢၢ်ဘၣ်ယွၤအတၢ်အဲၣ်အဂီၢ်, ပအိၣ်ဒီး ပဘၣ်အိၣ်ဒီး တၢ်အိၣ်မူပကဲပှၤလၢအလီၤဘၣ်ဒီးခရံာ်, ပဘၣ်အိၣ်ဒီး ပမ့ၢ်ယွၤအတၢ်ဃ့တၢ်ပှၤ, ပတဲတၢ်သးခုကစီၣ်, ဘၣ်ဆၣ်ဒီးပတကဲပဝးမ့ၢ်တလီၤဘၣ်ဒီးကစၢ်ယ့ၣ်ၡူးခရံာ်ဘၣ်န့ၣ် ပှၤတပလၢၢ်ဘၣ်ကစၢ်ယွၤအတၢ်အဲၣ်တၢ်ကွံလီၤ. အဃိသတးဒီး ပဘၣ်ဒိၣ်ထီၣ်စ့ၢ်ကီးလၢ တၢ်အဲၣ်ကစၢ်ယွၤ ဒီးတၢ်အုၣ်ကီၤညီၣ်လၢခံတခါန့ၣ် ခီဖျိပမၤယွၤတၢ်မၤအဃိန့ၣ် ပပလၢၢ်ဘၣ်, ပဒိးန့ၢ်ဘၣ်, ဒီးပလဲၤခီဖျိဘၣ် တၢ်သူၣ်မံသးမုာ် ခီဖျိလၢကစၢ်ယွၤအဃိန့ၣ်လီၤ. အဃိသတးဒီးပလိၣ်ဘၣ် တၢ်ဒိၣ်ထီၣ်အါထီၣ်လၢယွၤအတၢ်မၤအဃိန့ၣ်မ့ၢ်တၢ်သ့ၣ်တဖၣ်န့ၣ်လီၤ. ဒီးတနံၤညါအံၤ ပလံာ်စီဆှံ သၢဆၢ အဝဲယကတဲအဘၣ်ဃးလံာ်စီဆှံတခါလၢ အဝဲ ပမ့ၢ်တဲလၢ ပယီၤကျိာ်ဘၣ် မံမီထိနီၤ, တနံၤညါအံၤန့ၣ် မၤယွၤတၢ်မၤ မၤယွၤတၢ်မၤ လၢကီၢ်အမဲရကၤန့ၣ် ကစၢ်ဝဲသုမၤယွၤတၢ်မၤ တဘၣ်မၤကကမၤအါအါန့ၣ်လီၤ. အဝဲဒၣ် highlight ဒီး highlight ဘၣ်ဃးလၢမၤယွၤတၢ်မၤ အဝဲဒၣ်န့ၣ်ဖဲ လံာ်စီဆှံသၢဆၢတဆၢမ့ၢ်နီၤ, လံာ်စီဆှံသၢဆၢတဆၢန့ၣ် တဲဝဲဒၣ်လၢ ခံမိၤၡ့ 23:25, ဒီးမၤယွၤသုကစၢ်တက့ၢ်, ဒီးကဆူၣ်န့ၢ်သုကိၣ်ဒီးသုထံလီၤ. ဒီးယကတၢ်ဆူးတၢ်ဆါလၢနကျါလီၤ. ဒ်အံၤန့ၣ် အခီပညီန့ၣ် ဒိၣ်ထီၣ်အါထီၣ်လၢတၢ်လူၤထီၣ်ပသးဆူယွၤ, ဒိၣ်ထီၣ်အါထီၣ်လၢတၢ်လူၤထီၣ်ပသးဆူယွၤန့ၣ် ပမ့ၢ်ဖးဝဲလံာ်စီဆှံဒီတဆၢန့ၣ်မ့ၢ်နီၤ, ခံမိၤၡ့ 23 န့ၣ် အဲၣ်ဒိးတဲဝဲအခီၣ်ထံးန့ၣ် တဲဝဲလၢ တဲလၢပတီၢ်န့ၣ် တဲဝဲလၢ ပကဘၣ်အိၣ်ဒီးတၢ်စံၣ်ညီၣ်တီ, တၢ်စံၣ်ညီၣ်တီစံးန့ၣ် တဘၣ်ကွၢ်မဲာ်ကွၢ်ဖီၣ်ဖိဒီးပှၤကဲဒိၣ်, ပှၤအိၣ်ဒီးလီၢ်လၤ နကဘၣ်စံၣ်ညီၣ်တၢ်တီတီလီၤ. ခံဘျီတဘျီ အဝဲတဲဘၣ်ဃးလၢ နကဘၣ်ပာ်ဒိၣ် 7 နံၣ်န့ၣ် နကဘၣ်ပာ်အိၣ်ဂီၢ်တဘျီ, 7 သီတသီန့ၣ် နကဘၣ်အိၣ်ဘှံး အဝဲတဲတၢ်သ့ၣ်တဖၣ်န့ၣ်, ဒီးလၢဘူၣ်သၢဘူၣ်လၢဒိၣ်ဒီး ဘူၣ်တဘၣ်အိၣ်ဒီးကိၣ်မံၤဘၣ်, ဘူၣ်ကူတၢ် ဘူၣ်ထၢဖှိၣ်တၢ် အဝဲသ့ၣ်တဖၣ်တဲဝဲဒၣ်. နာ်က့ပမ့ၢ်ကွၢ်လၢ context လၢ လံာ်စီဆှံဒီတဆၢအတၢ်ဂုၤကဝၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ် တၢ်လၢနဒုးစူးကီၢ်တၢ်စံးဘၣ်အပူၤန့ၣ် ဘၣ်မၤဝဲဒ်လဲၣ်ဒ်လဲၣ်ဂ့ၤန့ၣ် တၢ်ဂ့ၢ်တခီဒုးအိၣ်ဖျါထီၣ်ဝဲသ့လီၤ. စီၤမိၤၡ့ ဒုးသန့ၤထီၣ်က့ၤပှၤအံၣ်စရ့လးဖိတဖၣ်လၢ ကလဲၤတၢ်ဒ်တၢ်သိၣ်တၢ်သီ, ယွၤအတၢ်သိၣ်တၢ်သီ, တၢ်ပဲတဖၣ်အသိး, ဒ်သိးကမၤယွၤအတၢ်တဂၤဧိၤအတၢ်မၤလီၤ. ဒီးဘူၣ်ထီၣ်ဘါထီၣ်ထဲယွၤတဂၤဧိၤ. အခီပညီန့ၣ် ပှၤအံၣ်စရ့လးဖိတဖၣ်ကဘၣ်ပဲာ်ထံနီၤဖးဆှၢဝဲဒၣ် ပှၤကနၣ်ဟးဖိတဖၣ်အတၢ်ဆဲးတၢ်လၤ, အလုၢ်အလၢ်တူၢ်သနူ, အတၢ်ဘူၣ်တၢ်ဘါအလုၢ်အလၢ်ခဲလၢာ်လီၤ. တၢ်အဂ့ၤကိးသ့ၣ်န့ၣ် အဲၣ်ဒိးတဲဝဲဒၣ်န့ၣ်. အဃိသတးဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် စီၤမိၤၡ့ဒုးသန့ၤထီၣ်က့ၤတၢ်န့ၣ် ပဝဲလၢခဲအံၤမး လီၤစဲၤခဲဖဲလၢကီၢ်အမဲရကၤပတၢ်အိၣ်သးန့ၣ်အိၣ်ဒ်လဲၣ်. ပကဘၣ်ထံၣ်စ့ၢ်ကီးလၢပတၢ်အိၣ်မူပူၤဘၣ်ဃးဒီးလၢ အဃိသတးဒီး ခံမိၤၡ့ 23:25 န့ၣ် တဲဝဲ အ context တၢ်ဂ့ၢ်ဝဲတခါအံၤလီၤ. ပကလဲၤကဒါက့ၤလၢ လံာ်စီဆှံ 21 ဆၢမးလီၤ. ပကသူက့ၤပတၢ်တိာ်ထူဒီးမးလီၤ. ကဲ, 21 ဆၢန့ၣ် တဲဝဲဒၣ် ထါစံးထီၣ်ပတြၢၤ 100 အဆၢဖိ 2 န့ၣ် မၤယွၤတၢ်ဒီးတသးခု, ဟဲစိာ်ဒီးတသးခုတက့ၢ်. အတၢ်ဂ့ၢ်တခီန့ၣ် ဒိၣ်ထီၣ်အါထီၣ်လၢတၢ်သူၣ်ဖှံသးညီဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ. ယသ့ၣ်ညါလံာ်စီဆှံတဖၣ် သုသ့ၣ်ညါ သုဖးလၢသုတဲတ့ၢ်အဂီၢ်အဂီၢ်လံ. နာ်က့ဒီးတဝီညါ ခီဖျိပတၢ်တိာ်ထူအသးဒီးယအဲၣ်ဒိး ဒုးသန့ၤထီၣ်က့ၤပဝဲယွၤအဖိ တၢ်ခ့တၢ်ပှၤသ့ၣ်တဖၣ် တဲဝဲဒၣ် လံာ်စံးထီၣ်ပတြၢၤစံးဘၣ်ပှၤလၢပဘၣ်မၤယွၤအတၢ်မၤ, ဒီးဘူၣ်ထီၣ်ဘါထီၣ်ယွၤလၢတၢ်သူၣ်ဖှံသးညီ, ဒ်သိးပကသ့ၣ်ညါဒီးပာ်လုၢ်ပာ်ပှ့ၤ ယွၤအတၢ်မၤဂ့ၤ, ယွၤအတၢ်အဲၣ်လၢအဂၢၢ်အကျၢၤ, ဒီးယွၤလၢအတီဒီးအတၢ်အၢၣ်လီၤတဂၤန့ၣ်လီၤ. တခါ ခံကြၢးတဖၣ်တဲဝဲလၢ, ဒီးမ့ၢ်စ့ၢ်ကီးထါတံၢ်လၢတၢ်စံးဘျုးစံးဖှိၣ်, တၢ်စံးထီၣ်ပတြၢၤယွၤအဂီၢ်, တၢ်ဟ့ၣ်ဆူၣ်ထီၣ် ဟ့ၣ်ဂံၢ်ဟ့ၣ်ဘါယွၤအဂီၢ်မ့ၢ်ဘၣ်လၢ ကသ့ပာ်ပနီၣ်ယွၤသ့မ့ၢ် အဝဲသ့ၣ်အတၢ်ဘၣ်တ့ကစၢ်, ဒီးဒ့ၣ်ပှၤပာ်သူလၢအဂ့ၤတဂၤလၢ, ဒီးလဲၤနုာ်ဆူကစၢ်ယွၤအမဲာ်ညါ ပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု, ဒီးတၢ်စံးဘျုးစံးဖှိၣ်ကစၢ်ယွၤန့ၣ်လီၤ. အဃိသတးဒီး ပမ့ၢ်ကွၢ်ဝဲဒၣ်လံာ်စီဆှံတဆၢအံၤန့ၣ် အဝဲသ့ၣ်နီၤဖးလီၤဝဲဒၣ် သၢကုလးဝဲ သၢခါလီၤ. ထါစံးထီၣ်ပတြၢၤ 100 အဆၢဖိ 1 တုၤလၢ 2 တဲဝဲဒၣ်, ဘူၣ်ထီၣ်ဘါထီၣ်ယွၤလၢတၢ်သူၣ်ခုသးခုဒီးမၤယွၤတၢ်ဒီးတၢ်သးခု, အဝဲတပတီၢ်. ထါစံးထီၣ်ပတြၢၤ 100 အဆၢဖိ 3 စံးဝဲဒၣ်, သ့ၣ်ညါယွၤမ့ၢ်တၢ်ဘၣ်တ့ကစၢ်, ဒီးပကဘၣ်ရ့လိာ်ပသးဒီးအီၤ ဒ်ပမ့ၢ်အပှၤဂီၢ်မုၢ်တဖုအသိးန့ၣ်လီၤ. သၢကုလးတကုလးဒီး ထါစံးထီၣ်ပတြၢၤ 100 အဆၢဖိ 4 တဲဝဲ, ဟဲနုာ်ဆူအပဲတြီ, ပှဲၤဒီးတၢ်စံးဘျုးစံးဖှိၣ်, ဒီးတၢ်စံးထီၣ်ပတြၢၤယွၤအမံၤ, တိၢ်သ့ၣ်နီၣ်သးလၢအတၢ်မၤဂ့ၤတဖၣ်, ဒီးအကလုၢ်ကထါအဃိန့ၣ်တက့ၢ်. ဒီးအဝဲတဲဝဲဒၣ်န့ၣ်, ဒီးခီဖျိလၢ ခဲအံၤတမုၢ်ကၢန့ၣ် ပှၤလၢ servant leadership န့ၣ် အဝဲလဲၤတခီမးဒီး မ့ၢ်လၢ တၢ်တခါဒီး ပတဲလံာ်စီဆှံအဃိသတးဒီး ယအဲၣ်ဒိးမၤ detail တက့ၢ်အဃိနီၤ, မ့မ့ၢ် တၢ်တခါတဲဝဲလၢ ကယဲၢ်ဟီၣ်ခိၣ်ဖိကလုာ်သ့ၣ်ဧၢ, အိၣ်ဒီးတၢ်သူၣ်ခုသးညီအပူၤတက့ၢ်. လံာ်စီဆှံတဲဘၣ်ပှၤလၢ ပကဘၣ်သူၣ်ဖှံသးညီ လၢတၢ်မၤနၢၤအပတီၢ်ဒၣ်လဲာ်န့ၣ်, ပကဘၣ်ပာ်ဖျါထီၣ်ပတၢ်စံးဘျုးစံးဖှိၣ်ကစၢ်ယွၤ, လၢအမ့ၢ်တၢ်သူၣ်ဝံၣ်သးဆၢ, တၢ်သီၣ်တဒိၣ်မုၢ်မုၢ် လၢအိၣ်ဒီးကစၢ်ယွၤအသးလၢပပူၤ, ပတဘၣ်သီၣ်ဝံၤဖဲလၢတဒိၣ်မုၢ်မုၢ်လၢအကလီကလီဘၣ်, အဝဲတဲပှၤဒ်န့ၣ်, မ့မ့ၢ်လၢမၤဒီးတၢ်ဒီးတၢ်သးခုအီၤန့ၣ် တဲဝဲလၢ ပသ့ၣ်ညါလၢ တမ့ၢ်ယွၤ တမ့ၢ်ယွၤအတၢ်အဃိ, ပမၤယွၤအတၢ်မၤလၢတၢ်သးခုလီၤ. ခီဖျိပသ့ၣ်ညါပမ့ၢ်ကစၢ်ယွၤတၢ်သးဆူၣ်တၢ်ဘၣ်တ့, ဒီးသုပှၤပှၤဒီး ပမၤလၢတၢ်သူၣ်ကိၢ်သးဂီၤလၢတၢ်သူၣ်ဒဲးသးအံၤသ့လီၤ. ဒီးပမ့ၢ်မၤန့ၢ်အဃိသတးန့ၣ် မ့ၢ်ဒၣ်တၢ်ဟ့ၣ်ဆၢက့ၤ, ဒီးတၢ်သ့ၣ်ညါဆၢက့ၤ ယွၤလၢအမၤတၢ်လၢဖီခိၣ်, လၢတၢ်န့ၣ်အဃိသတးဒီး ပတဘူၣ်ထီၣ်ဘါထီၣ်ယွၤ, ဒီးမၤယွၤအတၢ်မၤဒ်လုၢ်လၢ်အသိးဘၣ်. လၢတၢ်ကတိၤလုၢ်လၢ်တခါန့ၣ် ကလီၤပတဲလၢ ritual, ယမိၢ်ယပၢ်ကဲပှၤခရံာ်ဖိလီၤ, ယၤန့ၣ်ကဲပှၤခရံာ်ဖိလီၤ. တၢ်ဝဲန့ၣ်တမ့ၢ်တၢ်အနီၢ်နီၢ်ဘၣ်. တၢ်လၢယွၤမ့ၢ်သူၣ်မ့ၢ်သး, ယမိၢ်ယပၢ်ကဲနၤက့ဒီး ယၤန့ၣ်ယကဲပှၤခရံာ်ဖိဘၣ်. ယမ့ၢ်တပလၢၢ်ဘၣ်ကစၢ်ယ့ၣ်ၡူးလၢ ကစၢ်လၢသူၣ်ထီၣ်ပျဲၢ်သးထီၣ်ပျဲၢ်ဝဲဒီး ဖဲအံၤန့ၣ် လံာ်စီဆှံတဲပှၤလၢပမၤဒီးတၢ်သးခု ခီဖျိလၢ ကစၢ်ယွၤမ့ၢ်တၢ်ဂ့ၤလၢပဂီၢ်အဝဲ ပမ့ၢ်အတၢ်, ပမ့ၢ်အတၢ်အဃိသတးဒီး ပဘူၣ်ထီၣ်ဘါထီၣ်အီၤ, ဒီးပမၤယွၤအတၢ်မၤ ခီဖျိလၢ ပအဲၣ်အီၤအဃိသတးဒီး ပသးခုဒီးပမၤတၢ်မၤန့ၣ်လီၤ. မ့မ့ၢ်သၢကုလးတကုလးဒ်တဲဒၣ် ယွၤမ့ၢ်တၢ်ဂ့ၤ, ဒီးယွၤမ့ၢ်ပှၤအကလုၢ်ကထါ. လံာ်စီဆှံတဆၢအံၤအီၤန့ၣ် အဝဲ အအဲၣ်ဒိးတဲဝဲဒၣ်လၢ ကစၢ်ယွၤမ့ၢ်တၢ်ဂ့ၤလၢပဂီၢ်, အဝဲအတၢ်အဲၣ် မ့တမ့ၢ်ဘၣ် အတၢ်သးကညီၤဂၢၢ်ကျၢၤဝဲ, တဲဝဲဒၣ်ကစၢ်ယွၤန့ၣ်တီဒီး အတၢ်အၢၣ်လၢပှၤတစိၤဘၣ်တစိၤဖီခိၣ်, တစိၤဘၣ်တစိၤ ပှၤကညီတစိၤဘၣ်တစိၤဖီခိၣ်, ခီဖျိလၢ အဝဲဂ့ၤလၢပဂီၢ်, အဝဲသးကညီၤပှၤ, တၢ်သ့ၣ်တဖၣ်န့ၣ်အဃိသတးဒီး အမ့ၢ်ဝဲတၢ်အခီၣ်တဃၣ်တခါလၢ ပဘူၣ်ထီၣ်ဘါထီၣ်ကစၢ်ယွၤ ပမၤယွၤတၢ်လီၤ. မ့မ့ၢ်ကစၢ်ယွၤမ့ၢ်တဂ့ၤလၢပဂီၢ် မ့ၢ်တဆိၣ်ဂ့ၤပှၤဒီးပတမၤတၢ်ဘၣ်. ခီဖျိတၢ်သ့ၣ်တဖၣ်န့ၣ် အဝဲတဲပှၤလၢအဝဲအဲၣ်ပှၤ, အဝဲသးကညီၤပှၤ, အဝဲဆိၣ်ဂ့ၤပှၤတၢ်ဖဲအဃိသတးဒီး ပကလဲၤပဘူၣ်ထီၣ်ဘါထီၣ်ပမၤတၢ်လီၤ. လၢခံတခါ လံာ်စီဆှံတဲ ယွၤဒ်အမ့ၢ်တၢ်ဘၣ်တ့ကစၢ်ဒီး ပှၤကွၢ်သိလၢအဂ့ၤတဂၤ. လံာ်စီဆှံဒီတယုၢ်ညါအံၤန့ၣ် စံးဝဲဒၣ်လၢ ကစၢ်ယွၤမ့ၢ်ပှၤလၢအပ့ၤလီၤပှၤကညီခဲလၢာ်တဂၤ, ဒီးတမ့ၢ်ပဝဲတဖၣ်န့ၣ်တမ့ၢ်ဒၣ်အပှၤဂီၢ်မုၢ်, တမ့ၢ်ပှၤဂီၢ်မုၢ်သ့ၣ်တဖၣ်, ဒီးပလီၢ်လၢအသိတဖု လၢ ပကစၢ်န့ၣ်မ့ၢ်ကစၢ်ယွၤ ပှၤကွၢ်သိလၢအဂ့ၤတဂၤ, ဒီးပထံၣ်မူသဒါက့ၤမးနီၤ, ကစၢ်မ့ၢ်မ့ၢ်ဝဲဒၣ် ပှၤကွၢ်သိတဂၤအံၤ တၢ်လၢပှၤကွၢ်သိလၢအဂ့ၤတဂၤန့ၣ် ဟ့ၣ်လီၤအသးလၢအသိအဂီၢ်, ဒီသဒၢအသိ, အံးထွဲကွၢ်ထွဲအသိ, ဒီးတဲာ်လီၤလၢအသိန့ၣ် ကတုၤဆူတၢ်ဟးဂူာ်ဟးဂီၤဘၣ်. အဃိသတးဒီး ကစၢ်ယွၤန့ၣ် မ့ၢ်ဝဲတၢ်ဘၣ်တ့ကစၢ်ဒီး မ့ၢ်ဝဲဒၣ် ပှၤကွၢ်သိလၢအဂ့ၤတဂၤလၢပဂီၢ်န့ၣ်လီၤ. ဒီးလံာ်စီဆှံ ထါစံးထီၣ်ပတြၢၤ 100 အဆၢဖိ 1 တုၤလၢ 5 န့ၣ် တဲဝဲဒၣ်န့ၣ်လီၤ. ဒီးယအဲၣ်ဒိးတဲဘၣ်ဃး, ယတဲဘၣ်ယက့ၤတဲဘၣ်ဃးလၢ အါဖီၣ်လၢယွၤအတၢ်မၤအီၤ ဝဲဒၣ်လံာ်စီဆှံသ့ၣ်တဖၣ် ကအိၣ်ဝဲဒၣ်တနီၤစ့ၢ်ကီးလၢ တပာ်ဃုာ်လၢတၢ်လဲၤတၢ်မၤနီၤ. ဒ်အံၤန့ၣ် 2 တံၤမသ့း အဆၢဒိၣ် 4 ဆၢဖိ 1 ဒီး 2, 2 တံၤမသ့း အဆၢဖိ 1 ဒီး 2 အဝဲ ပကဖးသကိးမးနီၤ, အဝဲပတမံခံကဒီး ကဲ, 2 တံၤမသ့း အဆၢဒိၣ် 4 ဆၢဖိ 1 ဒီး 2 တဲဝဲဒ်လဲၣ်. စံးလၢပှၤကလုာ်အဂီၢ်တခါတက့ၢ်. ပစၢၤလၢတၢ်တီၢ်ဘၣ်အဂီၢ်တဘၣ်ဘၣ်တက့ၢ်. မၤမၤပှၤတၢ်ကမၣ်, ကိးဖှီၣ်တၢ်, ကစၢ်အီၤ, ကစၢ်အီၤ, ဒီးတိၢ်တၢ်ဖိတၢ်ဖးတၢ် လၢယကဖးလၢခံခါကျိာ်န့ၣ် အဝဲကွဲးဝဲဒၣ် ဒ်သိးလီၤမးနာ်က့ အဝဲမၤသးလၢတၢ်ဆိကမိၣ်န့ၣ် အဝဲကရှဲအီၤတ့ၢ်ဖိ, 2 တံၤမသ့း အဆၢဒိၣ် 4 ဆၢဖိ 1 ဒီး 2 တဲဝဲ လၢနကစံၣ်တဲၤတဲလီၤတၢ်သးခုကစီၣ်, ဒီးလိၣ်တဲဖျါထီၣ်အီၤ, တၢ်ဆၢကတီၢ်ဘၣ်မုာ်ဂ့ၤ တဘၣ်မုာ်ဂ့ၤ ဒုးနၢ်ပှၤ, သိၣ်ဃီၣ်ဒီးဟ့ၣ်ဂံၢ်ဘါပှၤ, အိၣ်ဒီးတၢ်သးဆူၣ် ဖဲနသိၣ်လိတၢ်အခါန့ၣ်လီၤ. ဒ်အံၤန့ၣ် လံာ်စီဆှံတဆၢအံၤန့ၣ် အဝဲတဲဝဲဒၣ်လၢစံၣ်တဲၤတဲလီၤတၢ်သးခုကစီၣ်, ပလီၢ်ဖိတဲလၢ preach the word, preach the word. ယမ့ၢ်သုဝဲတၢ်ကတိၤတခါအံၤန့ၣ် ယတၢ်သ့ၣ်နီၣ်ဆၢလၢ ဖဲတၢ်ပာ်ဆူတီၤ သရၣ် Brian အဝဲကတိၤဂံၢ်ဘါဝဲဒၣ်, တဲဝဲဒၣ် preach the word. ယအဲၣ်ဒိးတဲတၢ်လဲၤခီဖျိတခါ ဖဲပဟဲတုၤသီန့ၣ် ဘၣ်ဃးလၢ preach the word န့ၣ်လီၤ. တၢ်အိၣ်ဖှိၣ်တဖု အဝဲသ့ၣ် တၢ်ပဟဲတုၤသီဖဲ 2008, 2009, 2010, 2011, 2012 ပန့ၣ်မၤတၢ် ပကတီၢ်ဆီလီၤပသး ဘၣ်ဂီၤပသးလီၤတၢ်ဆဲးဒံးအီၤ. ဖဲန့ၣ်န့ၣ် အဝဲတၢ်အိၣ်ဖှိၣ်တဖုန့ၣ် အဝဲအတၢ်အိၣ်ဖှိၣ်တဂၤန့ၣ် လၢဘၣ် ဒီးလၢပလၢမုၢ်ထီၣ်က့ၤထံကီၢ်ပူၤနီၤ, ဒီးတၢ်အိၣ်ဖှိၣ်ဖိတဂၤန့ၣ် အဝဲတဲဝဲဒၣ် အဝဲပလီၢ်ကီပတၢ်အိၣ်ဖှိၣ်အသီတဂၤလီၤ. ပလီၢ်ကီလၢအတဲကလီၤဘၣ် ဘၣ်မတၤတဂၤပတဲတဘၣ်ဘၣ်ဒီး တဲကလီၤဘၣ်, ကဘၣ်လဲၤပှၤစၢၤပှၤလၢ food stamp အရူ, ကဘၣ်လဲၤစၢၤပှၤလၢ social အရူ, ကဘၣ်လဲၤစၢၤပှၤလၢ court, ကဘၣ်လဲၤစၢၤပှၤလၢမနုၤမနုၤန့ၣ်လီၤ. အဝဲန့ၣ်အဝဲဒိၣ်ဘၣ်ဝဲတၢ်အိၣ်ဖှိၣ်သရၣ်န့ၣ် နာ်က့ဒီးပမ့ၢ်ကွၢ်လၢ တၢ်လၢတၢ်အိၣ်ဖှိၣ်သရၣ်အတၢ်မၤမူဒါကျိာ်တဖၣ်န့ၣ် ကဘၣ်စံးဆၢတၢ်သးခုကစီၣ်လီၤ. တမ့ၢ် case worker ဘၣ်, တၢ်လၢတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ပှၤမၤယွၤတၢ်မၤန့ၣ်ဝဲဒၣ်, ပှၤမၤယွၤတၢ်မၤကွၢ်ဒီးကွၢ် case worker တမ့ၢ် case worker ဘၣ်. နာ်က့ဒီး ပတၢ်သ့တဘၣ်မ့ၢ်လၢပလီၤဝါကျိာ်ဒုးဂ့ၤဝဲ, ပဘၣ်မၤစၢၤပပျံၤမ့ၢ်, နာ်က့ဒီးပကွၢ်ပသုတမၤအီၤ ဒ်သိးမၤအီၤအါတလၢလီၤဒီး ပဖးက့ၤယွၤတဖၣ်တကွၢ်လီၤဒီး ပတၢ်န့ၣ်လီၤစၢ်န့ၣ်ဘၣ်ကွၢ်ဘၣ်စၢ်ဘၣ်ကွၢ်သးဒီး တၢ်ကတိၤတ့ၢ်ဝဲလၢ စံၣ်တဲၤတဲလီၤတၢ်သးခုကစီၣ်, preach the word. ဖဲယပာ်စၢၤသရၣ်တဲတၢ်ကတိၤဝဲန့ၣ် အဝဲတသးကညီၤတဘၣ်. ယမ့ၢ်မၤတၢ်ကဲ ယသ့ၣ်နီၣ်တၢ်ကဲ ယမူယဒါန့ၣ် ယကဘၣ်လုၢ်အီၣ်လုၢ်အီယတၢ်အိၣ်ဖှိၣ်ကိးဒ်န့ၣ်, ဒီးတၢ်အိၣ်ဖှိၣ်လၢပလုၢ်အီၣ်န့ၣ် တဘျီဃီန့ၣ် ပကွၢ်လံာ်ကွၢ်လဲၢ်တဖု ပကဲတဲက့ၤတၢ် အဝဲသ့ၣ်သ့ၣ်ညါဝဲ, အဝဲသးစီဆှံတမၤတၢ်ဘၣ် ပတကတဲာ်ကတီၤသးလၢလၢပှဲၤပှဲၤဘၣ်ဒံးဧါ, အအိၣ်ယၤသရၣ်ဝဲပူၤန့ၣ် အိၣ်ဧါ, တၢ်သ့ၣ်တဖၣ်န့ၣ် ပဘၣ်ပာ်သူၣ်ပာ်သးမး preach the word ကတဲာ်ကတီၤသးလၢလၢပှဲၤပှဲၤဘၣ်န့ၣ် ဖဲန့ၣ် တဲဝဲလၢ ပကဘၣ်စံၣ်တဲၤတဲလီၤတၢ် ဒီးသိၣ်လိသီလိ တၢ်အကစီၣ်လၢအမ့ၢ်ယွၤအကလုၢ်ကထါလံာ်စီဆှံ လၢအမ့ၢ်တၢ်အကီတဃၣ်, အဃိသတးဒီး ဒ်သိးပကအါကတၢၢ်တၢ်သးခုကစီၣ် ပအါကတၢၢ်လၢတၢ်မၤယွၤတၢ်မၤလီၤန့ၣ် ပှၤကွၢ်န့ၣ် တၢ်အကီတဃၣ်န့ၣ် မ့ၢ်တၢ်လံာ်စီဆှံယွၤအကလုၢ်ကထါလီၤ. ဖဲန့ၣ်ဘၣ်ဒီးပခိၣ်န့ၣ်ကလိၤဝဲဒၣ်မးနီၤ, ဒီးပမ့ၢ်ဆဲးကွၢ်ဒ်လၢ ခံခါတခါန့ၣ် ကူလိာ်တဲဖျါအီၤ တၢ်ဆၢကတီၢ်ဘၣ်မ့ၢ်ဂ့ၤ တဘၣ်မ့ၢ်ဂ့ၤ, ဒ်လၢတၢ်ဝဲ be prepared in season and out of season ဖဲတခါန့ၣ် တၢ်ကတိၤတခါန့ၣ်န့ၣ် အဝဲအခီပညီတဲဝဲလၢ ပဘၣ်အိၣ်ကတဲာ်ကတီၤလၢလၢပှဲၤပှဲၤလီၤ. ပဘၣ်တဲတၢ်သးခုကစီၣ်န့ၣ် ဒ်သိး တၢ်မံလိာ်ဘၣ်ဘၣ်ကဲပဘၣ်တဲလီၤ. ပတဘၣ်ခီတၢ်ဆၢကတီၢ်ဘၣ်ဘၣ်. တၢ်တဘျီကီၢ်ပတဲန့ၣ် တၢ်ဆၢကတီၢ်တဘၣ်ဘၣ်. တဘျီကီၢ်ပကတဲဒီး ပတဲတၢ်သးခုကစီၣ် ဒ်သိး ပတဲလီၤပှၤတကးဘၣ် ကအိၣ်လီၤမ့ၢ်ဧါ. ဒီးတဘျီကီၢ်ပတဲ ဘၣ်ဆၣ်ဒီးပဝဲဘၣ်တဲဘၣ်တဲလီၤ ပတလိၣ်ခီတၢ်ဆၢကတီၢ်အဘၣ် တဲတၢ်ဆၢကတီၢ်အဘၣ်န့ၣ် အိၣ်နီတဘျီဘၣ် နကဘၣ်တဲလီၤ. ဒ်သိးယတဲတ့ၢ်အသိးလီၤ. သရၣ်မုၣ်တဂၤန့ၣ် အဝဲနီၢ်အူပၢၢ် မ့ၢ်ထီၣ်လီၤမ့ၢ်ထီၣ်တၢ်ကါဒီး အဝဲတဲတၢ်သးခုကစီၣ်လီၤ. တဲအဝဲတဲဝဲမ့ၢ်ပှၤလၢအမ့ၢ်ပှၤလၢဘၣ်ခရံာ်ဖိတဲဝဲလၢ ပှၤတသ့ၣ်ညါကျဲတဘၣ်ဝဲတဲဝဲလီၤလၢအမဲရကၤပူၤလီၤ. ဒီးအ complain န့ၣ် ဟဲက့ၤအါကတၢၢ်လၢအခီပညီတဲအီၤန့ၣ် နမ့ၢ်ထီၣ်ထီၣ်ကါန့ၣ် နတဲယွၤအကလုၢ်ကထါ နတဲတၢ်လၢ နတဲအဃိသတးန့ၣ် customer complain လၢနနၤန့ၣ် နတဲတၢ်အါ နသီဝံသဲကျါဆူၣ်ဒိၣ်မး အဝဲတဲလၢက့ၤတဲလၢန့ၣ်နီၤ မ့ၢ် နာ်က့ဒီးအဝဲမ့ၢ်ထီၣ်ထီၣ်ဘၣ်မ့ၢ်ထီၣ်အူပၢၢ်န့ၣ် အဝဲစးထီၣ်တဲလီၤတၢ်သးခုကစီၣ်. အဃိသတးဒီး ပကဘၣ်စံၣ်တဲၤတဲလီၤတၢ်သးခုကစီၣ်လၢအကတီၢ်ဘၣ်ဂ့ၤတဘၣ်ဂ့ၤ ပကစၢ်တဲန့ၣ် ဒီးဖဲတၢ်ကတိၤဖိသၢဘၢၣ်စူညါန့ၣ်တဲဝဲဒၣ် မၤဖျါပှၤအတၢ်ကမၣ် သိၣ်ဃီၣ်တၢ် ဒီးဟ့ၣ်ဂံၢ်ဘါပှၤ. တၢ်ကတိၤသၢဖျၢၣ်အံၤန့ၣ် အဝဲ ပမ့ၢ်ကွၢ်န့ၣ် အဝဲသ့ၣ်ဘၣ်ထွဲတၢ်လီၤ. အဃိသတးဒီး ယအဲၣ်ဒိးလၢပှၤအဝဲ ပကလဲၤ ပတၢ်ခ့တၢ်ပှၤဒူဒိၣ်ပှ့ၤဒိၣ် အတၢ်လဲၤခီဖျိဒီတဘိလီၤ. အဃိသတးန့ၣ် အဝဲ တဂၤတဂၤမ့ၢ်နီၤ တဂၤလီၤပတမၤအါကအါဘၣ်. ပအဲၣ်ဒိး ဖဲပဟံးကွၢ်သးစၢ်တၢ်နၢ်ပၢၢ်တဂၤတဂၤ အဃိန့ၣ်ယအဲၣ်ဒိး ပသရၣ် Doctor ထူထူငိမ့ၢ်နီၤ အဝဲန့ၣ် အဝဲဒိး ဘၣ်ဃးတၢ်ကတိၤဖိသၢဖျၢၣ်သရၣ် ဝံသးစူၤ အဝဲတဲဒၣ် reprove, rebuke and exhort. အဝဲန့ၣ်ပသရၣ်ကစံးပၠးပှၤတစဲးဖိကသ့ဒ်သိးသရၣ်တၢ်နၢ်ပၢၢ်အသိးမ့ၢ်နီၤ. အဝဲမ့ၢ်တဲတဂၤကဘၣ်ကမံခ့ဝဲဒၣ် မ့ၢ်တဲအီၤဒီးအဝဲကမဲာ်ချံကကျိၤလီၤယဲန့ၣ်မ့ၢ်နီၤ. ပကွၢ်က့ၤလၢ ကူလၤကျိာ်အတၢ်ကတိၤဖိသၢဖျၢၣ် reprove အီၤဒုန့ၣ် တၢ်တမံၤလၢ မ့ၢ်လီၤမၢ်လၢကဘၣ်အိၣ်ဝဲဒၣ်ဒီးအပတီၢ်တခါလၢအဘၣ် လၢအတအိၣ်ဘၣ်သ့ၣ်တဖၣ်န့ၣ် ပကဘၣ်မၤဘၣ်လိာ်ဘၣ်က့ၤသ့ၣ်တဖၣ်န့ၣ် အဝဲမ့ၢ်တၢ်လၢအကါဒိၣ်မ့ၢ်နီၤ. အဒိန့ၣ် ဒ်ပမ့ၢ်ပှၤလၢအပာ်လီၤပသးလၢပမ့မ့ၢ်ပှၤမၤကစၢ်ယွၤတၢ်မၤတဂၤန့ၣ်, ဒီးဒ်တဂီၤအံၤပသရၣ်အတၢ်ဟ့ၣ်ခီအသိးန့ၣ် the servanthood အဝဲအံၤန့ၣ် ပမ့ၢ်တအိၣ်ဘၣ်ဖုးလၢတၢ်အလီၢ်ဝဲအံၤအခါန့ၣ်ဒုး ပကဘၣ်က့ၤမၤဘၣ်လိာ်က့ၤဒ်အဝဲအံၤအလီၢ် အဝဲအံၤအိၣ်လီၤမ့ၢ်နီၤ. ဒီးခံခါတခါဒုန့ၣ် မ့ၢ်လီၤ ပမ့မ့ၢ်ပှၤလၢကစၢ်ယွၤဃုထၢပှၤလံလၢကစၢ်တၢ်ဖံးတၢ်မၤအပူၤန့ၣ် ပနီၢ်ကစၢ်ဒၣ်ဝဲစ့ၢ်ကီး ပကဘၣ်သ့လဲၤတၢ်လၢ တၢ်အိၣ်မူလၢအဘၣ်ကစၢ်ယွၤအသး တၢ်သကဲးပဝးလၢအလီၣ်ဖျါထီၣ်ကစၢ်ယွၤအသး အတၢ်ဘၣ်သးအသိးန့ၣ် အိၣ်စ့ၢ်ကီးဒီးမူဒါလၢပကဘၣ်သိၣ်ဃီၣ်တၢ် သိၣ်ဃီၣ်တၢ်စ့ၢ်ကီးန့ၣ် တမ့ၢ်လၢ ပကစံၣ်ညီၣ်ဒီး ပကမၤလီၤသထြုးကွံာ်ပှၤဂၤအတၢ်အိၣ်မူအိၣ်ဂဲၤဒုတမ့ၢ်ဘၣ်မ့ၢ်နီၤ. လၢတၢ်သိၣ်ဃီၣ်သိၣ်ဘၣ် ဒ်သိးဒီးပကအိၣ်မူလီၣ်ဖျါထီၣ်ဘၣ်ကစၢ်ယွၤအလၤကပီၤအဂီၢ်စ့ၢ်ကီးန့ၣ် အဝဲအံၤပထံၣ်ဘၣ် ဒီးတၢ်ကတိၤဖိလၢ rebuke ဝဲ rebuke ဝဲန့ၣ် မ့ၢ်တၢ်လၢအကါဒိၣ်စ့ၢ်ကီးလီၤ. အခီပညီန့ၣ် တၢ်အိၣ်ဖှိၣ်သရၣ်တဂၤလၢ ကဘၣ်သ့ဂဲၤဆၢထၢၣ်လၢကစၢ်ယွၤအကလုၢ်ကထါပူၤလၢတသိၣ်လိနဲၣ်လိ လၢထူကျဲယွၤကျဲပူၤအီၤဒုန့ၣ် အဝဲကမ့ၢ်ဝဲဒၣ် တၢ်လၢအကမၤသထြုးကွံာ် servant, the servant တဂၤအတၢ်အိၣ်မူစ့ၢ်ကီးလီၤ. ဒီးတဘျီဃီန့ၣ်မ့ၢ်လီၤ ပကဘၣ်သဆၣ်ထီၣ် exhort ပကဘၣ်သဆၣ်ထီၣ် ပတၢ်အိၣ်ဖှိၣ်ဖိသ့ၣ်တဖၣ်အခံ, ပကဘၣ်သဆၣ်ထီၣ်စ့ၢ်ကီး ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တဂၤဘၣ်တဂၤ အလီၢ်အိၣ်စ့ၢ်ကီးလီၤမ့ၢ်နီၤ. အဃိဒီးတနံၤအံၤ ပထံၣ်ဘၣ်တဂီၤအံၤ ပသရၣ်အတၢ်ဟ့ၣ်ခီမ့ၢ်ဂ့ၤ, ပသရၣ်အတၢ်ဟ့ၣ်ခီမ့ၢ် ပခံခါဝဲ ပမ့ၢ်ဒုးဘၣ်ထွဲကဒါက့ၤန့ၣ် ဖျါလီၤဂာ်ဒ်သိးဒီး practice တခါမ့ၢ်နီၤ. Practice တခါန့ၣ် ယအဲၣ်ဒိးဟ့ၣ်တၢ်ဒိတခါ တၢ်တခါလၢအအိၣ်လၢပမဲာ်ညါတခါလၢ တၢ်တခါလၢအအိၣ်လၢပမဲာ်ညါတခါလၢ ပတသ့ၣ်ညါအီၤန့ၣ် တချုးလၢပသူအီၤန့ၣ် အလီၢ်အိၣ်လၢပကဘၣ်မၤနၢ်ပၢၢ်ဆိပသးအီၤနီၤ. Control တခါဝဲန့ၣ် ယတသ့ၣ်ညါဘၣ်, ဘၣ်ဆၣ်သနာ်က့ တၢ်တခါအံၤတၢ်မနုၤလဲၣ်န့ၣ် ယကဘၣ်မၤနၢ်ပၢၢ်ဆိအီၤနီၤ. ယမ့ၢ်မၤနၢ်ပၢၢ်ဆိယသးလၢတၢ်ဂ့ၢ်ဝဲအီၤဒ်န့ၣ် ယသူအီၤန့ၣ် ကအိၣ်ဒီးတၢ်ကဲဘျုးကဲဖှိၣ်အီၤနီၤ. ယကအိၣ်ဒီးတၢ်ကဲဘျုးကဲဖှိၣ်လီၤ. တနံၤအံၤစ့ၢ်ကီးန့ၣ် တဂီၤအံၤပသရၣ်အတၢ်ဟ့ၣ်ပှၤ being a good servant ဒီးတဘျီဃီန့ၣ်လၢ ပသရၣ်အတၢ်ဒုးဘၣ်ထွဲက့ၤပှၤန့ၣ် မ့ၢ်တၢ်လၢပတၢ်မ့ၢ် servant အပူၤဝဲန့ၣ် ပပူၤန့ၣ် တၢ်မနုၤမးမ့ၢ်တအိၣ်ဘၣ်ဒီး ပကဟ့ၣ်ခီသ့ၣ်တဖၣ်န့ၣ် တမ့ၢ်တၢ်လၢအညီဘၣ်မ့ၢ်နီၤ, ကမ့ၢ်တၢ်လၢအကီစ့ၢ်ကီးန့ၣ်လီၤ. အဃိဒီး မ့ၢ်ဒၣ်ပတၢ်ဒုးဘၣ်ထွဲက့ၤ တဘျီဃီဒီး ပသရၣ်အတၢ်ပာ်ဖျါဖီခိၣ်န့ၣ် တၢ်ကတိၤဖိသၢဖျၢၣ်ဝဲဒ်န့ၣ် ယအဲၣ်ဒိးပာ်ဖျါထီၣ်ဒ်န့ၣ်လီၤမ့ၢ်နီၤ. တၢ်ဘျုးကိးဂၤဒဲးလီၤ. တၢ်ဘျုးနီၤ စံးဘျုးပသရၣ်လၢအဝဲတဲရှဲန့ၢ်ပှၤအဃိသတးန့ၣ်လီၤ. ဒ်သိးပသရၣ်တဲမုၢ်က့ၤသိးလီၤနီၤ မၤဖျါပှၤတၢ်ကမၣ် reproof ဟ့ၣ်လၢ ပကဘၣ်ဒုးနဲၣ်တၢ်လၢအကမၣ်တဖၣ် နမၤတၢ်ဝဲတဘၣ်ဘၣ် ပဘၣ်တဲအီၤ, မ့မ့ၢ်တၢ်လၢအတဘၣ် ပဘၣ်တဲပၠးအီၤ, ပဘၣ်မၤထွဲဒီး ပကဘၣ်မၤဖျါပှၤတၢ်ကမၣ်, ဒီးလၢသိၣ်ဃီၣ်တၢ် rebuke ဒီးလၢ ပကဘၣ်ဟ့ၣ်ပလီၢ်တၢ်လၢမုၢ်တၢ်တဲဝဲဒၣ်နီၤ, ပကဘၣ်ဟ့ၣ်ပလီၢ်တၢ်တဲာ်တဲာ်ဖျုးဖျုး, ဒီးပကဘၣ်သမံသမိးတၢ် ထီဒါတၢ်လၢအကမၣ်တူတူ, အဝဲ rebuke နီၤ, ဒ်ပ challenge မးနီၤ, ဖဲန့ၣ် ပဘၣ်တၢ်ကတိၤဖိသၢဖျၢၣ်ဒီးလၢ exhort ပဘၣ်ဟ့ၣ်ကူၣ်ဘၣ်ဟ့ၣ်ခူထီၣ်ဝဲဒၣ်ပှၤ ပှၤဂီၢ်မုၢ်တဖၣ်လၢတၢ်မ့ၢ်တၢ်တီ, တၢ်မ့ၢ်တၢ်တီမ့ၢ်ဒၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ဒ်အံၤမ့ၢ်တဲတၢ်မ့ၢ်တၢ်တီတၢ်မူလီၤ. အတၢ်သ့ၣ်တဖၣ်န့ၣ်န့ၣ် ပဝဲလၢအမၤတၢ်က့တၢ်ပှၤအတၢ်မၤန့ၣ် ပဘၣ်ပာ်သူၣ်ပာ်သးလီၤ. ပမ့ၢ်ဆဲးပာ်ဆူမဲာ်ညါဒၣ်လၢ သိၣ်ဃီၣ်တၢ်ဒီးသဆၣ်ထီၣ်အခံ လၢတၢ်ဝံသးစူၤခဲလၢာ်, ပကဘၣ်မၤတၢ်တၢ်ဝံသးစူၤ, တဘျီတဘျီ ပဘါသကိးလၢ Zoom ဒီးအဝဲပ မဟါကတဘျီန့ၣ် ပကီၢ်ခိၣ်သိၣ်လိပှၤဘၣ်ဃးလၢ တၢ်လၢအဝဲ diversity တၢ်ဂ့ၢ်တခါန့ၣ်မ့ၢ်နီၤ, အဝဲတဲဝဲဒၣ်ဘၣ်ဃးလၢ ပမ့ၢ်အိၣ်ဖှိၣ်ဘၣ်ဃးန့ၣ် ကတၢၢ်မ့ၢ်တခီထံမ့ၢ်န့ၣ် အဝဲတဲဝဲဒၣ် ပှၤမ့ၢ်မၤဒိၣ်ထီၣ်ပှၤကညီ တၢ်န့ၣ်ကတၢၢ်မး သးအဲၣ်ဒိးမၤဒိၣ်ထီၣ်လီၤကဲ, တဲဝဲဒၣ်တၢ်အဲၣ်ဒိးမၤဆံးလီၤဘၣ်, အဃိသတးဒီးဖဲန့ၣ် ပလဲၤတၢ်ဝံသးစူၤလၢပတၢ်ဖံးတၢ်မၤပူၤန့ၣ်လိၣ်ဝဲဒၣ်, ပကဘၣ်ပာ်ဖျါထီၣ်ပတၢ်ဝံသးစူၤ ဒ်မ့ၢ်တၢ်ခ့တၢ်ပှၤတဂၤအသိးတဲဝဲဒၣ်, တဘျီဘျီပဘၣ်သူစ့ၢ်တၢ်ကပုာ်လုးကဖီလီၤ တဲစ့ၢ်ကီးန့ၣ် ဘၣ်မနုၤအဃိလဲၣ်န့ၣ် လၢပမၤကစၢ်ယွၤအတၢ်မၤ လၢနီၢ်သးကအိၣ်ထီၣ်အဂီၢ်န့ၣ် ပဘၣ်ပာ်သူၣ်ပာ်သး, ဒီးတၢ်ဆီတလဲကအိၣ်ထီၣ်အဂီၢ်စ့ၢ်ကီး မ့ၢ်တၢ်လၢအဟံးတၢ်ဆၢကတီၢ်, သနာ်က့ဒီးပဝဲပကဘၣ်မၤတၢ်ခ့တၢ်ပှၤတၢ်မၤ, သနာ်က့ပှၤလၢအဆီတလဲတၢ်န့ၣ် သးစီဆှံလီၤ. ပဝဲတပျဲဆီတလဲပှၤတသ့ဘၣ်. အဃိသတးဒီးစီၤပီလူးသိၣ်လိပှၤန့ၣ် ဒီးတဲဝဲလၢ Christian န့ၣ် ဒီးသိၣ်တၢ်သီ, ဒီးတၢ်သိၣ်တၢ်သီတဖၣ်တက့ၢ်, ဒီးတၢ်သိၣ်တၢ်သီတဖၣ်တက့ၢ် တဲလၢ ပဘၣ်သိၣ်လိ ဟံးစုနဲၣ်ကျဲ လီၤတံၢ်လီၤဆဲး ပှၤဂၤပှၤမုၣ်တဖၣ် ဒ်သိးအဝဲသ့ၣ် ကဒိးတုၤခိၣ်ပှဲၤလၢနီၢ်သးအဂီၢ်န့ၣ် ပဘၣ်မၤမံထံမံဆးဝဲဒၣ်, ပမ့ၢ်မၤတန့ၢ်ဘၣ်ဒီး ပတဲလၢ အါထီၣ်လၢယွၤအတၢ်မၤ, ပှၤလၢအစူၢ်က့ၤနာ်က့ၤယွၤကအါထီၣ်န့ၣ် မ့ၢ်အတၢ်ဂ့ၢ်သ့ၣ်တဖၣ်န့ၣ်လီၤ. ဒီးယ ကူကဒါက့ၤလၢလံာ်စီဆှံအဂၤတဆၢ, တဂီၤညါအံၤန့ၣ် ယကတုၤဝဲဒၣ်လံာ်စီဆှံအဆၢအိၣ်တနီၤလီၤမ့ၢ်နီၤ. အဃိသတးဒီး ဆူညါတဆၢန့ၣ် အဝဲကတဲဘၣ်ဃးလၢ ခံတံၤမသ့းလီၤ. ပဖးကအိၣ်ဖှိၣ်ဒီး ခံတံၤမသ့း ဆၢ 4 ဆၢဖိ 5 အိၣ်တဂၤလၢတၢ်ဟံးကလၢာ်တက့ၢ်, ဒီးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်တက့ၢ်. တၢ်ဟဲပှၤတၢ်မၤလၢ မ့ၢ်ကပ Doctor John တဲဝဲဒၣ်တၢ်ဂ့ၢ်တခါအံၤမ့ၢ်နီၤ, အဝဲတဲဝဲဒၣ်ဖဲန့ၣ် လၢခံခါကျိာ်တဲဝဲဒၣ်လၢ မ့မ့ၢ်နဲဒၣ်အံၤ ပၢၤနသးလၢတၢ်ကိးမံၤဒဲးအပူၤတက့ၢ်. တူၢ်တၢ်နးတၢ်ဖှီၣ်, မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤ, ဒီးမၤနမူနဒါခဲလၢာ် ဒ်ကစၢ်ယွၤအခ့အပှၤအသိးတက့ၢ်. ဒီးမၤနမူနဒါခဲလၢာ် ဒ်ကစၢ်ယွၤအခ့အပှၤအသိးတက့ၢ်. ဖဲအံၤန့ၣ် တၢ်လၢယတဲန့ၣ် ဒိၣ်ထီၣ်အါထီၣ်လၢ တၢ်စိာ်ယွၤအတၢ်သးခုကစီၣ်, ဒီးစံၣ်တဲၤတဲလီၤယွၤအကလုၢ်ကထါ. ပှၤတၢ်မၢဖိစီၤပီလူးဟံးစုနဲၣ်ကျဲဝဲဒၣ် စီၤတံၤမသ့းတဲဝဲဒၣ် ခိးနသး, ခီန့ၣ်ပၢၤလီၤနသး, ပၢၤသူၣ်ပၢၤသး လၢတၢ်ကိးမံၤဒဲးအပူၤ, အဝဲတဲဝဲဒၣ်, ဘၣ်မနုၤလဲၣ်န့ၣ် မၤပှၤစံၣ်တဲၤတဲလီၤအတၢ်မၤ, ခီဖျိပာ်ဖျါထီၣ်ယွၤအတၢ်ဖံးတၢ်မၤလၢလၢပှဲၤပှဲၤ, ကစၢ်ယွၤမ့ၢ်တၢ်ဒ်လဲၣ်, ခီဖျိ မၤယွၤတၢ်ဖံးတၢ်မၤလၢလၢပှဲၤပှဲၤန့ၣ် ဒ်သိးကဆှၢပှၤဂၤတဖၣ်ဆူတၢ်သးခုကစီၣ် လၢအမ့ၢ်တၢ်ဘၣ်က့ၤလၢကစၢ်ယ့ၣ်ၡူးခရံာ်ဒီးဆၢထၢၣ်က့ၤတၢ်သံအဂ့ၢ်, ဒီးဖဲန့ၣ်စ့ၢ်ကီးန့ၣ် ဘၣ်မနုၤအဃိအဝဲတဲဒၣ်န့ၣ်, ဖဲန့ၣ်စ့ၢ်ကီးန့ၣ် လၢတၢ်သိၣ်ကမၣ်ကမၣ်အတီၢ်, ဒီးနီၢ်သးကဝဲၤတကျၢၤအတီၢ်, စီၤပီလူးဒုးသ့ၣ်နီၣ်က့ၤစီၤတံၤမသ့းလၢ ထိၣ်ကဆှၣ်လီၤနသး, ပၢၤနသး, ပၢၤတၢ်ဆိကမိၣ်, မၤကစၢ်ယွၤတၢ်မၤမၤဟီ, ဘၣ်မနုၤတၢ်အိၣ်သးခါအံၤန့ၣ် ဝံဘၣ်သရၣ်ဘျၣ်အိၣ်အါမး, အဃိသတးပှၤစံၣ်တဲၤတဲလီၤတဖၣ်န့ၣ် ဒံဝ့ၤဒံဝီၤရၣ်ဘၣ်, အဃိသတးန့ၣ် မၤတၢ်မၤန့ၣ်မၤအီၤ, လၢခံတပတီၢ်တဲဝဲဒၣ် ထိၣ်ကဆှၣ်လီၤနသး, တဲဝဲဒၣ် ပၢၤလီၤနသး, နတၢ်ဆိကမိၣ်, ထီဒါဟီၣ်ခိၣ်အတၢ်ဒိၣ်ကီ, world influence မ့ၢ်နီၤ, ဒီးပညိၣ်ဃီၤနသးဆူကစၢ်ယွၤကလုၢ်ကထါလိၤလိၤ, တၢ်မ့ၢ်တၢ်တီအိၣ်လိၤလိၤ, ပညိၣ်ဘၣ်ကစၢ်ယွၤကလုၢ်ကထါလၢမ့ၢ်တၢ်မ့ၢ်တၢ်တီအိၣ်လိၤလိၤ, ဒီးမၤလၢထီၣ်ဖီၣ်ဒီးယွၤတၢ်ဖံးတၢ်မၤတက့ၢ်. ဖဲအံၤတကူၣ်လၢ်အီၤဒ်န့ၣ် နကဘၣ်ပၢၤနသး နကဘၣ်ပၢၤနတၢ်ဆိကမိၣ်, သနာ်က့ဒီး တၢ်လၢအတဘၣ်ဒိဘၣ်ထီဒၣ်ဝဲ ဟီၣ်ခိၣ်အတၢ် ဟီၣ်ခိၣ်တၢ်ဒိၣ်ကီတဖၣ် တဘၣ်တူၢ်လိာ်ဝဲဘၣ်. အဝဲကဘၣ်ပညိၣ်ဝဲလိၤလိၤဆူကစၢ်ယွၤအအိၣ် လၢ ပတၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးခရံာ်အဂ့ၢ် လၢအမ့ၢ်ဝဲဒၣ် ယွၤအတၢ်မၤဘၣ်မၤဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိသတးဒီး လံာ်စီဆှံဖိတဆၢအံၤ အဲၣ်ဒိးတဲဝဲဒ်န့ၣ်လီၤ. လၢခံတခါ ပတၢ်တိာ်ပူၤ 3 ဆၢ 1 တဲဝဲဒၣ်, ဒီးပကဖးတဘီန့ၣ် မၤသးဒ်န့ၣ်ဒီး ဒုးဒံးဝဲဒၣ်လၢယအဲၣ်, သုမ့ၢ်ညီနုၢ်လၢသုမၤတၢ်လၢတၢ်ပူၤ ဆၢအံၤန့ၣ် ဒ်သိးယကွဲးဘၣ်ဖဲန့ၣ်လီၤ. အဝဲတဲဒၣ်လၢ ဟ့ၣ်ဂံၢ်ဘါဝဲပှၤစူၢ်နာ်က့ၤတဖၣ်လၢကဆဲးမၤယွၤအတၢ်မၤ, တဘၣ်ပတုာ်ဘၣ်မး တကယုၢ်ကီၢ်, မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒၣ်လဲာ်, ပှၤမ့ၢ်တပာ်လုၢ်ပာ်ပှ့ၤတၢ်မၤဒၣ်လဲာ်, အန့ၣ် တၢ်ကီတၢ်ခဲတခါန့ၣ် ပမၤယွၤတၢ်မၤတခီန့ၣ် ပှၤကထီဒါပှၤကအိၣ်, ပှၤကထီဒါပှၤကအိၣ်, ပမၤယွၤတၢ်မၤန့ၣ် တၢ်လ့ပစီကအိၣ်, ဒီးပမၤယွၤတၢ်မၤတၢ်လၢအတၤတၢ်န့ၣ်အိၣ်အါမး, ဒီးပမၤယွၤတၢ်မၤန့ၣ် ပှၤကသးဒ့ဒီမူခိၣ်စ့ၢ်ကီးလီၤ. အဃိသတးဒီး စီၤပီလူးတဲပှၤလၢတဘၣ်သးဒ့ဒီတဘၣ်ဟ့ၣ်တၢ်န့ၣ် မၤတပယူာ်ပှၤဆဲးမၤအီၤ, တၢ်တၤတၢ်မ့ၢ်ဂ့ၤတၢ်မ့ၢ် ပမ့ၢ်တပာ်လုၢ်ပာ်ပှ့ၤတၢ်မၤန့ၣ် တဘၣ်ကိးဘၣ်, နမၤတၢ်မၤန့ၣ်ဆဲးမၤအီၤ, အဝဲတဲဝဲတၢ်တဖုလၢ်န့ၣ်လီၤ. ခံဖုလၢ်တဂၤလီၤ အဝဲပျံၤတၢ်က့ၤပှၤလၢ ပမၤတၢ်လၢကစၢ်အပူၤန့ၣ် မ့ၢ်စ့ၢ်ကီးတၢ်တမံၤလၢ အပာ်ဃုာ်လၢယွၤတၢ်ရဲၣ်တၢ်ကျဲၤဖးဒိၣ်အပူၤန့ၣ်လီၤ. အဃိန့ၣ်န့ၣ် ဒ်သိးတၢ်ဂီၤတဘ့ၣ်ကကဲထီၣ်အဂီၢ်န့ၣ် ပကတဲအဝဲ တၢ်ဂီၤတဘ့ၣ်န့ၣ်ကဲထီၣ်အဂီၢ်ဒီး ဆၣ်အိၣ်ဝဲဒၣ်နွံဖျၢၣ်လၢ KBC အ logo န့ၣ် အတၢ်ဆၣ် ဆၣ်မ့ၢ်အိၣ်ဃူဘျီန့ၣ် တလၢပှဲၤဒံးဘၣ် ကမၤသးတမံၤမံၤန့ၣ်န့ၣ် ကဂီၤအိၣ်နွံဘ့ၣ်မ့ၢ်ဧါ, represent ဝဲဒၣ်ဆၣ်နွံဖျၢၣ်န့ၣ် ကဂီၤနွံဘ့ၣ်မ့ၢ်ဧါ, နာ်က့ဒီးဆၣ်မ့ၢ်အိၣ်တဘၣ်အဝဲတလၢပှဲၤဒီး လၢကစၢ်ယွၤအတၢ်မၤဖးဒိၣ်အပူၤန့ၣ် နၤဒီးယၤန့ၣ် ပမ့ၢ်ပတၢ် ပအိၣ်ဒီးပသနၢၣ်ဒၣ်ဝဲ, ပသနၢၣ်အိၣ်, ပမ့ၢ်မၤတၢ်ဘၣ်မၤတၢ်လၢတၢ်အိၣ်ဖှိၣ်ပူၤအသိး, ပဘၣ်မၤတၢ်လၢစိၤသးပထံအပှၤပူၤ, ပမၤတၢ်လၢအဝဲကဝီၤပူၤအသိးဒီး ပဘၣ်မၤသကိးလၢကဝီၤပူၤအသိး, အဝဲန့ၣ် အနၢၣ်အနၢၣ်မ့ၢ်တဲမ့ၢ်နီၤ, အဃိန့ၣ်တဲလၢ ပပာ်ဃုာ်စ့ၢ်ကီးတၢ်ရဲၣ်တၢ်ကျဲၤဖးဒိၣ်အပူၤ, တၢ်သးခုကစီၣ်လၢဟီၣ်ခိၣ်ဒီတဘ့ၣ်ညါကဲထီၣ်တၢ်ဂ့ၢ် ပပာ်ဃုာ်စ့ၢ်ကီး, အဃိသတးတလိၣ်ပသးစံးတၢ်ဟးဂီၤဘၣ်, ပဘၣ်ဆဲးမၤမ့ၢ်နီၤ, လၢခံတကူလၢ်တဒၣ်လၢ တၢ်ဝဲအံၤန့ၣ် တၢ်ဂ့ၢ်တခါအံၤမ့ၢ်နီၤ, မ့ၢ်တၢ်လၢဟံးဆူၣ်ပသးလၢပအိၣ်ဒီးတၢ်သးစူၤ လၢတၢ်နာ်အပူၤဒီးမၤတၢ်သပှၢ်ပှၢ်, ဒီးသ့ၣ်ညါလၢပကဒိးန့ၢ်တၢ်လၤကပီၤ ခီဖျိပတီဒီး ပတၢ်မၤယွၤတၢ်အဃိန့ၣ်လီၤ. တခီန့ၣ် ပှၤကိးဂၤဒဲးမၤတၢ်န့ၣ် ပအိၣ်ဒီး ကလီၤဝဲဒၣ် reward တၢ်လၤကပီၤလီၤ. အဃိပဘၣ်သ့ၣ်ညါ ပမၤတၢ်အံၤတမ့ၢ်အကလီဘၣ်, တမ့ၢ်နမၤလၢတၢ်ဆၢကတီၢ်ဘၣ် နမၤကစၢ်တၢ်မၤန့ၣ်, နမၤကစၢ်လၢအသ့တၢ်လၢတဂၤတၢ်မၤအဃိသတးဒီး တဘျီတခီၣ်န့ၣ် ပမၤတၢ်မၤ ယွၤတၢ်မၤန့ၣ် ပလီၤပူၤအံၤ, အဃိသတးဒီး ပကတဲလဲၣ် ပအဲၣ်ဒိးဟံးဆူပအိၣ်စ့ၢ်ကီးလီၤ. ဘၣ်ဆၣ်ဒီးကစၢ်ယွၤတဲပှၤလၢ ပသ့ၣ်ညါ ကစၢ်တဲပှၤလၢမၤတၢ်ပဟံၣ်ဃီတၢ်ဂ့ၢ်တဘျီဃီန့ၣ် ပှၤဟီၣ်ခိၣ်ဖိ အိၣ်လၢတၢ်ဘၣ်ဘၣ်ပျါလီၤန့ၣ် တၢ်မုၢ်လၢ်ဘၣ်နၤ, ယၤန့ၣ်ယၤန့ၣ်ပအိၣ်ဒီးမ့ၢ်နီၤ, တၢ်လဲၣ်ဂ့ၤလဲၣ်ဂ့ၤန့ၣ် တ့ၢ်ဒုးတဲဝဲဒၣ်လၢ မၤအီၤ တၢ်ပယူာ်ဃီ မၤမၤမၤတုၤလၢကစၢ်ယ့ၣ်ၡူးခရံာ်ကဒွဲတၢ်လၢတၢ်ပၢၢ်ဆူပဘၣ်မၤလီၤ, ပမူဒါတဘၣ်မၤတဘၣ်မၤလီၤ, တၢ်ပှၤလၢအဒုးကဲထီၣ်တၢ်န့ၣ်ကစၢ်လီၤ. ဒီးစံးတခါ တၢ်ဂီၤတဘ့ၣ်အံၤယအဲၣ်ဒိးသုကွၢ်မ့ၢ်နီၤ, တၢ်ဂီၤတဘ့ၣ်ကွၢ်ဒီး သုထံၣ်တၢ်မနုၤလဲၣ်ဒီး သုဆိကမိၣ်ကမ့ၢ်တၢ်မနုၤလဲၣ်. သၢကျိၤအိၣ်သၢကျိၤ ယကသံကွၢ်တကျိၤတဂၤလီၤမ့ၢ်နီၤ, တကျိၤန့ၣ်တဂၤလီၤ, ပမ့ၢ်တဘၣ်အဝဲကဲထီၣ်ဒီဒူၣ်နီၤ. ကဲ တၢ်ဂီၤတဘ့ၣ်အံၤသုကွၢ်န့ၣ် သုထံၣ်တၢ်မနုၤလဲၣ်. ပကွၢ်လၢတဘၣ်နီၤ လၢတၢတကျိၤန့ၣ် ယသံကွၢ်မနုၤလဲၣ်ဆိုတော့ အဝဲ သံကွၢ်အဝဲ ယတခွါ သရၣ်အဲၣ်တီဒွဲ အဝဲနထံၣ်တၢ်မနုၤတၢ်ဂီၤတဘ့ၣ်အံၤ လၢနတၢ်ထံၣ်လီၤ အကမၢ်ဒိၣ်ဘၣ်လၢနထံၣ်အသိး နဆိကမိၣ်ဘၣ်ဖိတၢ်ဂီၤတဘ့ၣ်အံၤ တၢ်မၤနၢၤပှၤခရံာ်ဖိ first century လၢတပှဲၤအီၤမး ကဲ ပသရၣ် J.C. Tunnicliffe နီၤ အဝဲန့ၣ်တၢ်နာ်သရၣ်ဒိၣ်န့ၣ် ကဲသရၣ်ဒိၣ်ဝံသးစူၤ နကတဲဒ်လဲၣ်. တၢ်တမံၤဃီလီၤဝဲနီၤ ကဲ လၢတကပၤ လၢတကပၤဒ်န့ၣ် ယတဝသရၣ်ဒိၣ်ခါမံၤ နတဲအီၤတဲယၤ နကွၢ်ကွၢ်ကဒုးထံၣ်သိးန့ၣ် ကွၢ်ကွၢ်တဲအီၤ နထံၣ်က့ၤယဖးဒိၣ်တဒုဧါ, ထံၣ်လီၤမ့ၢ်ဘၣ်, နကွၢ်ဒီးဒိဘၣ်ဘၣ်, သုတထံၣ်အသုဝဲန့ၣ် တဘၣ်လီၤ. ထုးဖးကံဒုဒီးပညီတဂီၢ်, မ့ၢ် ဖဲန့ၣ်န့ၣ် ယတဲနီၤ အဝဲတၢ်သံကွၢ်ဒ်လၢ ပမၤယွၤအတၢ်မၤန့ၣ် မ့ၢ်တၢ်မၤဒ်လဲၣ်တကလုာ်လဲၣ်, ကီဧါ, ညီဧါ, မုာ်ဧါ, တမုာ်ဧါ, သုကတဲယၤလီၤ. ကီတနီၤ, ကီ, မုာ်, ကီတနီၤ, မုာ်တနီၤ တဲဝဲဒၣ်, လၢတကျီမး. လၢခံကတၢၢ်ဘၣ်လဲၣ်. ဆၢပျဲၢ်ဂ့ၤလဲၤကရၢတၢ်သးခုကစီၣ်န့ၣ်, ညီဂ့ၤ, ကီဂ့ၤ, မၤမုာ်ဂ့ၤတမုာ်ဂ့ၤ, တၢ်သးခုကစီၣ်န့ၣ်မ့ၢ်ယွၤတၢ်မၤ, ကလဲၤဒၣ်အသးကတိၤအံၤကီလီၤ. တအိၣ်ပတုာ်ဖဲပစိၤဘၣ်. ပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်အစိၤန့ၣ်, လၢရိမ့ၤအစိၤန့ၣ် ပှၤခရံာ်ဖိသ့ၣ်တဖၣ် အဝဲသ့ၣ်တဖၣ် ခဲပမ့ၢ် graduation လၢ Colosseum န့ၣ် လၢပသး ပလဲၤကွၢ်ဖိဒံဖိကၠိမ့ၢ်ဧါ, အဝဲသ့ၣ်တဖၣ်န့ၣ် ပှၤခရံာ်ဖိသ့ၣ်တဖၣ်မၤအၢမၤနးဝဲဒၣ်ဖဲန့ၣ်, တဲဝဲဒၣ်လၢပမ့ၢ်မၤလိတၢ်စံၣ်စိၤတဲစိၤန့ၣ် ခ့ယုၢ်ခ့ပှ့ၤသ့ၣ်တဖၣ်တတူၢ်အီၣ်ဝဲအဆၣ်ဘၣ် ပာ်လီၤတိၢ်ဝဲတၢ်သးတၢ်ဖးဒိၣ်အံၤ, ဘျီဒ်န့ၣ်ပှၤခရံာ်ဖိသ့ၣ်တဖၣ်ပာ်တၢ်ဘျၢတၢ်ခၢၣ်သးဖဲန့ၣ်, ဒီးမ့ၢ်အတၢ်ဟဲအီၣ်ဝဲဒၣ်, အဝဲမ့ၢ်ပှၤတၢ်ဂီၤပကထံၣ်ဘၣ်, တနီၤနီၤန့ၣ်ကဘါထုကဖၣ်, တနီၤနီၤန့ၣ်ကစံးထီၣ်ပတြၢၤကစၢ်ယွၤ, သံဒၣ်ဝဲ ယကမၤယွၤတၢ်မၤလီၤ. အဃိသတးန့ၣ် ယတဲဒ်န့ၣ်, တၢ်လၢတၢ်သးခုကစီၣ်တၢ်မၤန့ၣ် ကစၢ်ယွၤတၢ်မၤလီၤ. နမၤဂ့ၤတမၤဂ့ၤန့ၣ် ကလဲၤဒၣ်လီၤ. တၢ်ကီတၢ်ခဲအိၣ်ဒီတပူၤယံၤကီးလီၤ. ဘၣ်ဆၣ်ဒီး အဝဲကအါထီၣ်တၢ်တဘၣ်မး, စီၤစံးတဲဝဲဒၣ်လၢ ကဘၣ်တုၤလၢဟီၣ်ခိၣ်ကတၢၢ်န့ၣ်ဧါ. အဃိသတးန့ၣ် နပာ်ယပာ်, တၢ်ကီတၢ်ခဲကအိၣ်ဒၣ်ဝဲ, နာ်က့ဒီးကစၢ်ယွၤန့ၣ်မၤဝဲလီၤ. တလဲၤတဆဲးဘၣ်တပူၤယံၤကီးလီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ပမၤယွၤတၢ်မၤန့ၣ် တဘျီတခီၣ်တၢ်ကွၢ်ဆၢၣ်မဲာ်အိၣ်လီၤ. နာ်က့ပဘၣ်သ့ၣ်နီၣ်ထီၣ်လၢကစၢ်ယွၤန့ၣ် အဲၣ်ပှၤဒီးတူၢ်သံသးလၢပတၢ်ဒဲးဘးအဃိ, ဟဲလီၤဒီးဟ့ၣ်လီၤကရီသးလီၤ. ပဝဲန့ၣ်ပမံမုၢ်ဂၤပတဲလၢ မုၢ်ဂၤ ဒ်သိး ပ Doctor John တဲဝဲအသိးလီၤ, ဃုသရၣ်ဒိၣ် ဒွဲၣ်သိးတဲဝဲလဲၣ်, ပမၤယွၤတၢ်မၤန့ၣ် ပဘၣ်မၤကလီကလီဘၣ်ဝဲ, တၢ်ဘျုးတဖၣ်ကီတကးမ့ၢ်ဧါ, အန့ၣ်ညီနုၢ်အီၤဒီး ပမၤယွၤတၢ်မၤန့ၣ် ဘၣ်ဝဲဒၣ်အဘျုးလၢစ့ၢ်ကီးမ့ၢ်နီၤ. လၢခံကတၢၢ်န့ၣ် အဝဲ ပကဖးသကိးကလီၤဝါတၢ်ကတိၤခါအံၤ ကွၢ်ဒီးဖးဘၣ်ကွၢ်ဒီးဝဲန့ၣ် ခါန့ၣ် God God doesn't want you to serve Him only because you are supposed to. He wants you to serve Him because you love Him. Billy Graham. ကဲ, လံာ်စီဆှံဝဲ, Billy Graham တၢ်ကတိၤဒိၣ်ဘှံးဒိၣ်တခါအံၤမ့ၢ်, သုနၢ်ပၢၢ်တၢ်လၢဒၣ်ဝဲ, သုကွၢ်သုဖးဖး, ပှၤနၢ်ပၢၢ်ကွၢ်လၢယသ့ၣ်ညါ, တၢ်အရ့ဒိၣ်ကတၢၢ်တခါအဲၣ်ဒိးတဲဝဲတၢ်မနုၤလဲၣ်. ဒ်န့ၣ်အဲၣ်ဒိးလၢ ကစၢ်ယွၤတဲဒီးလၢ ယကြၢးမၤတၢ်မၤလီၤ, ယမ့ၢ်ပှၤခရံာ်ဖိယဘၣ်မၤလီၤ, တဘၣ်မ့ၢ်လၢန့ၣ်ဘၣ်, ကစၢ်ယွၤအဲၣ်ဒိးဝဲလၢ ပကမၤတၢ်မၤအဃိလၢပအဲၣ်အီၤ, မ့ၢ်ဧါ. တၢ်လၢပကဲပှၤကညီန့ၣ် ပမ့ၢ်အဲၣ်တခါန့ၣ် အမုာ်တမုာ်န့ၣ် ပမၤစၢၤအီၤမုာ်လီၤမ့ၢ်ဧါ. နာ်က့တၢ်ပ့ၢ်ကီတခါလၢ တၢ်လၢအဂ့ၤတခါန့ၣ် ပမ့ၢ်အဲၣ်အီၤန့ၣ် ပမၤတမုာ်ဘၣ်န့ၣ် အဃိသတးဖဲ Billy Graham သိၣ်လိပှၤလၢ ပဘၣ်မၤယွၤတၢ်မၤအဃိ ပအဲၣ်ကစၢ်, ပမ့ၢ်အဲၣ်ကစၢ်ယွၤဘၣ်ဒီး ပမၤကဲလီၤတၢ်န့ၣ် ပကတဲလၢ သးပှၢ်တဂၤလၢပအဲၣ်အီၤန့ၣ် မ့ၢ်တဲပှၤလၢပကနၣ်န့ၣ်ဘၣ်, မ့ၢ်ဖှီၣ်န့ၣ်ပအီၣ်န့ၣ် ဘဲသံတၢ်တဘၣ်န့ၣ် ပအီၣ်န့ၣ်ဆၢ တၢ်သ့ၣ်တဖၣ်န့ၣ် နာ်က့ဒီးပှၤတဂၤလၢအဘၣ်ဒီး ပမ့ၢ်တကးဘၣ်န့ၣ် ဖီအီၣ်တၢ် မ့ၢ်ဖၢမုၢ်အံသၣ်နာ်က့ ပတဲလၢအံသၣ်ဘျါ, အံသၣ်မ့ၢ်အီၣ်က့ ပတဲဘျါ, အဃိသတးဒီးပကဘၣ်ပာ်သူၣ်ပာ်သးလၢပတၢ်ဖံးတၢ်မၤကစၢ်ယွၤတၢ်ဖံးတၢ်မၤအပူၤန့ၣ်လီၤ. အဃိသတးဒီး တနံၤအံၤ, တနံၤအံၤဒီးယတဲသ့မုၢ်ကီၢ်အသိးလီၤ. အဝဲ ပကီၢ် KBCSA တၢ်ထိၣ်ထုတဲပှၤလၢ ထံဂုၤကီၢ်ဂၤယွၤဆှၢပှၤ လၢပမၤယွၤတၢ်မၤ, အဝဲဒၣ် ဒီပုၢ်ဝဲၢ်တၢ်အဲၣ်အီၤသ့ၣ် ဆိကမိၣ်ဝဲဒၣ် တၢ်ထိၣ်ထုဝဲအံၤတတဲအတနၤလၢယၤဒ်လဲၣ်, ယၤအကဲယၤမးနီၤ, ပတဟးကွၢ်လၢပှၤဂၤဘၣ်, ခီဖျိပသိၣ်လိတၢ် ပလဲၤထီၣ်ဘၣ်တၢ်မၤလၢပှၤသတးဒီး ထံဂုၤကီၢ်ဂၤယွၤဆှၢပှၤ လၢပမၤယွၤတၢ်မၤ တၢ်ခိၣ်တီဝဲအံၤအလုၢ်ဘှံးဒိၣ်မး, တမ့ၢ်ဆိကမိၣ်ထံထံဆးဆးန့ၣ် အခီပညီယီၢ်လိာ်မး, မ့ၢ်တဲတတီန့ၣ်မး, ဒ်သိးယဟဲလၢကီၢ်အမဲရကၤန့ၣ် ယတဆိကမိၣ်လၢ ယကမၤတၢ်ဒ်အံၤနီတဘျီဘၣ်, ယတဟဲဘူးကီၢ်အံၤခဲလီၤ. အဃိတၢ်လၢယစံးဘျုးကစၢ်ယွၤဒိၣ်တခါန့ၣ် ပှၤတဂၤလၢ အသးဟဲဖးဟဲဆးလီၤလၢ ကဒုးအိၣ်ထီၣ်ဒၣ် KBCUSA, အဃိန့ၣ် ဘျၢထံခရံာ်ဖိကရၢလၢကမၤတၢ်သးခုကစီၣ်, ပှၤလၢအဆိတဂၤန့ၣ် ယပတြၢၤအီၤမး, ဒီးပဆိကတၢၢ်လၢအဟဲထီၣ်ပှၤလၢကစၢ်ဒီး ယဲဒ်တဆိကမိၣ်ဘၣ်, ပသုဆိကမိၣ်တဘျီ ပတဲတၢ်သုကမၤတၢ်သးခုကစီၣ်န့ၣ် သုဆိကမိၣ်ယၤ, တချုးလၢဟဲနံၣ်ခါမး ယတဆိကမိၣ်ဘၣ်, ဒီးတၢ်သမါနၢၤ ပတဆိကမိၣ်လီၤဆီဘၣ်, နာ်က့ဒီး ပှၤလၢအဆိကမိၣ်တၢ်န့ၣ်အိၣ်လီၤ. ပသးပကတဲလၢ ပခိၣ်ပနၢ် KBCUSA founder သ့ၣ်တဖၣ်, ဒ်သိးပဖုသရၣ်ဒိၣ်သးဂ့ၤ, သရၣ်ဒိၣ်စၢ်မူ, သရၣ်ဒိၣ်ထံဂ့ၤ, သရၣ်ဒိၣ် Doctor လၢ သရၣ်ဒိၣ်လၢမူမၤသ့ၣ်, ဒီးပှၤအါဒံအါဂၤန့ၣ် အဝဲသ့ၣ်တဖၣ်အိၣ်ဒီးတၢ်ထံၣ်စိတၢ်ပညိၣ်ကွၢ်စိသရၣ်, ခဲအံၤန့ၣ် ခီဖျိတၢ်ဝဲန့ၣ်အဃိသတးဒီး ပပာ်ဖှိၣ်ဒီးပသးဒီး မၤလိာ်ဘၣ်ယွၤကလုၢ်ကထါ, ဒီးပဒုးထီၣ်ဘၣ် KBCUSA အဃိသတးဒီး ကစၢ်ယွၤဆှၢပှၤန့ၣ် တမ့ၢ်လၢပကဟဲဒီး ဟဲအိၣ်တဘိတဘိပတဲတဒုဘၣ်, ပကဘၣ်မၤသကိးတၢ် အါတလီၤဆီလၢကစၢ်ယွၤတၢ်မၤပူၤန့ၣ်လီၤ. ဒီးလၢခံကတၢၢ်န့ၣ် ပသရၣ်သမါကရၢတၢ်မၤလိလီၤ, အါထီၣ်လၢယွၤအတၢ်မၤ, သးခုမၤသကိးကိးဂၤ, တၢ်တိာ်ထူတခါအံၤစ့ၢ်ကီး ထီၣ်ဘးပသူၣ်ပသးရၤမး, မ့ၢ်ပမၤထဲလဲၣ်ဒ်လဲၣ်, ကဲပမ့ၢ်မၤတမျးကယၤန့ၣ် ပကဘၣ်မၤဆူမဲာ်ညါဒီဒူၣ်ဒဲး တဲဝဲမးနီၤ, ပမၤယွၤတၢ်မၤန့ၣ် ပတဘၣ်မၤလၢတၢ်ကၢၣ်တၢ်ကျူဘၣ်ဒီး ပကဘၣ်မၤတၢ်သးခုပူၤ, အဝဲတနံၤညါအံၤန့ၣ် အဝဲ တၢ်သိၣ်လိန့ၢ်ယၤလၢ ယတဲဝဲဒၣ်လံာ်စီဆှံကအိၣ်လီၤယဲၢ်ဆၢလီၤ. ဘၣ်ဃးလၢ အါထီၣ်လၢယွၤတၢ်မၤယွၤတၢ်မၤစၢၤတၢ်သးခုကစီၣ်, မၤလၢတၢ်သးခု, နမ့ၢ်မၤနကဘၣ်ဆိၣ်ဂ့ၤ, နကဘၣ်ဒိကနၣ်ကစၢ်ယွၤကလုၢ်ကထါသ့ၣ်တဖၣ် ယတဲကအိၣ်ယဲၢ်ဆၢလီၤ. ဘၣ်ဆၣ်ဒီးအါထီၣ်လၢယွၤတၢ်မၤသးခုမၤသကိးကိးဂၤ, မ့ၢ်ပမၤယွၤတၢ်မၤ လၢတၢ်သးခုပူၤကစီဒီဧါ, တၢ်သးခုစံးန့ၣ် တၢ်သူၣ်အံၣ်တဲာ်သးအံၣ်တဲာ်နီၢ်နီၢ်, အယအဲၣ်ဒိးမၤလီၤမၤလီၤ, ဘၣ်တၢ်လီၢ်ဝဲန့ၣ် တၢ်သးခုကစီၣ်တဖၣ် ယအဲၣ်ဒိးမၤလီၤ, ပှၤတဂၤတဂၤတဒ်သိးဘၣ်, ပမၤတၢ်သးခုကစီၣ်န့ၣ် အကွဲးတဒ်သိးဘၣ်, တနီၤနီၤန့ၣ် ကတဲဝဲလၢကိာ်ပူၤ, ဒီးပထံၣ်လၢ social media ဖီန့ၣ် ဟးလၢ လံာ်မ့ၣ်အူဖီခိၣ်ဧါ, လၢကးအီခိၣ်ဧါ တဲတၢ်သးခုကစီၣ်ဒီး ဝဲမၤလၢကျဲမုၢ်ခိၣ်ဧါန့ၣ် အိၣ်နီၢ်တံၢ်, တၢ်ဒ်နီၢ်တံၢ်တဲတၢ်သးခုကစီၣ် အဝဲသ့ၣ်အိၣ်မူပျးဝဲဒၣ်, အိၣ်မူဝဲဒၣ်ပှၤခရံာ်ဖိတဂၤအသိး ဘါထုကဖၣ်အီၤ, တၢ်န့ၣ်ပှၤခရံာ်ဖိဧါ, တဘျီဘၣ်လၢပတၢ်ဟ့ၣ်ခီဟ့ၣ်နီၤအဖီခိၣ်စ့ၢ်ကီး ပှၤထံၣ်က့ၤခရံာ်သ့ ပှၤဘျုးဖဲအံၤ တဘျီန့ၣ် ဖဲယအိၣ်လံာ်စီဆှံကၠိဖျိလၢ ပဲကျိး ဖဲ 2001 ယၤလၢကၠီသရၣ်ဒိၣ်စၢ် ပဲသရၣ်ဒိၣ်တူဝါ ပှၤဖျိ 2001 မး 2001 န့ၣ်ဖျိလံာ်စီဆှံကၠိဖဲန့ၣ် ဖးအံၤဒ်အံၤ 20 ဘျဲၣ်လံ, ဒီးဖဲယက့ၤလၢ ယက့ၤသိၣ်လၢတီၤကၠိလၢအီၣ်ဖၠၣ် ကီၢ်မရၢတတီၤကၠိန့ၣ် သရၣ်မုၣ်တဂၤတဲယၤ သရၣ် လံာ်စီဆှံအအိၣ်တဘ့ၣ်ဧါ, မ့ၢ်အိၣ်န့ၣ် ပှၤကၠိဖိတဂၤန့ၣ် အဝဲဒိးဘၣ်ဝဲလီၤ. ဒီးပှၤကၠိဖိတဂၤန့ၣ်န့ၣ် တမ့ၢ်ဝဲဒၣ်ပှၤခရံာ်ဖိဘၣ်, မ့ၢ်ဝဲဒၣ်မိၢ်ဒုပၢ်လၢ်, ဒီးအမိၢ်ပၢ်န့ၣ် very strong, အဝဲဆူၣ်ဒိၣ်မး, ဒီးဖဲန့ၣ်န့ၣ် ယၤဒ်တၢ်ဘၣ် လံာ်စီဆှံတဒိးဘၣ်ဖဲအိၣ်ခံဘ့ၣ်လီၤ, ဒီးယဟ့ၣ်လီၤတဘ့ၣ်, ယဟ့ၣ်လီၤ ဒ်သိးသရၣ်မုၣ်တဲအသိး ယဟ့ၣ်လီၤတၢ်န့ၣ်လီၤ, ယတၢ်ကိးတပာ်ဆိနီတမံၤဘၣ်, ဒီးတၢ်ဖိသၣ်ဝဲန့ၣ် လၢခံပတဲလၢအပူၤန့ၣ် အဝဲဖးဝဲဒၣ်, ဒီးလၢခံန့ၣ် အဝဲဆီတလဲဝဲဒၣ်, ဒီးလၢခီဖျိယွၤပတၢ်သးစီဆှံ အဝဲဆီတလဲ, ဒီးအဝဲဒိးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးခဲန့ၣ် အဝဲကဲဘၣ်တၢ်အိၣ်ဖှိၣ်သရၣ်အမါ, ယွၤခါဆူညါကကဲဘၣ်ဝဲဒၣ်တၢ်အိၣ်ဖှိၣ်သရၣ်, သရၣ်ဒိၣ်အမါစ့ၢ်ကီး, အဃိသတးန့ၣ် တၢ်ယတဲန့ၣ် ပမၤတၢ်သးခုကစီၣ် တမ့ၢ်ထဲပတဲလဲလဲတခါဘၣ်, တၢ်ကိးမံၤဒဲးန့ၣ် ပှၤကွၢ်ပှၤ, အဃိလၢနတၢ်ဟ့ၣ်ဖိ, ဒ်သိးသရၣ်, သရၣ်မုၣ်အဲၣ်ဝါ တၢ်ဟ့ၣ်ဖိတစဲးဖိန့ၣ် တၢ်သးဟ့ၣ်ဖိန့ၣ်, ပှၤဖိသၣ်သးပကနၣ်မူဒိၣ်မး, တစဲးဖိဟ့ၣ်ခီဟ့ၣ်နီၤ, ခီဖျိနဟ့ၣ်ခီန့ၣ်ဝဲဒၣ်အဃိသတးဒီး တၢ်လီၤလး, တၢ်ဆီတလဲဖးဒိၣ်မးသးသုဝဲဒၣ်, အဃိသတးဒီး အဝဲ ယတၢ်ဟ့ၣ်ခီဟ့ၣ်နီၤလၢတဂီၤညါအံၤန့ၣ် ကအိၣ်ထဲအံၤလီၤ. အဃိသတးဒီးလၢ အိၣ်ဒီးတၢ်ဆၢကတီၢ်တအိၣ်ဒီးဒံးမ့ၢ်နီၤ, အဃိသတးဒီးဖဲ အကဲပမံးနံး 39 40 လီၤ. အဃိသတးဒီး ပယအဲၣ်ဒိးဟ့ၣ်တၢ်ခွဲးတၢ်ယာ်လၢ ပ လၢသးဒီးပသရၣ်သမါသ့ၣ်တဖၣ်အကျါမ့ၢ်နီၤ, လၢကတဲအါထီၣ်ကတဲဂ့ၤထီၣ်ဘၣ်ဃးလၢ တၢ်ဂ့ၢ်ခိၣ်တီ လၢအါထီၣ်လၢယွၤအတၢ်မၤသးခုမၤသကိးကိးဂၤ, ဒ်သိးတဂၤမ့ၢ်နီၤ, ကမၤလၢထီၣ်ပှဲၤထီၣ်ဝဲဒၣ်, မ့ၢ်ကယတဲဒၣ်ဝဲဒၣ် ပသရၣ်